စံးဘျုးဘၣ်က့ၤ ပဝဲမိၢ်ပၢ်ဒီပုၢ်ဒီဝဲၢ်လၢပသးဝံၣ်စံးထီၣ်ပတြၢၤသကိး ကစၢ်ယွၤတဘျီညါအံၤန့ၣ်လီၤ. ဒီးတဂီၤညါအံၤန့ၣ် ကစၢ်ယွၤကလုၢ်ကထါလၢကကတိၤတၢ်ဒီးပှၤ ဒီးပကဟံးန့ၢ်သကိးသးအတၢ်ဂံၢ်တၢ်ဘါန့ၣ် ယနီၢ်ကစၢ်ဒၣ်ဝဲ ဃုထၢထီၣ်လံာ်စီဆှံဖိတတီၤဖျါဖဲ လံာ်မးသဲအဆၢဒိၣ် 5 ဆၢဖိ 41, လံာ်မးသဲအဆၢဒိၣ် 5 ဆၢဖိ 41, ဒီးဖဲဒၣ်ပှၤလၢအမၢဆူၣ်နလဲၤဒီးအီၤတတီၤလဲၣ်န့ၣ် လဲၤယူာ်အီၤခံတီၤလဲၣ်တက့ၢ်. ဒီးဖဲဒၣ်ပှၤလၢအမၢဆူၣ်နလဲၤဒီးအီၤတတီၤလဲၣ်န့ၣ် လဲၤယူာ်အီၤခံတီၤလဲၣ်တက့ၢ်. ဒီးပမ့ၢ်ဖးကွၢ်လံာ်မးသဲအဆၢဒိၣ် 5 ဆၢဖိ 38 တုၤလၢ 42 ပူၤ ပကထံၣ်ဘၣ်လၢ ကစၢ်ခရံာ် အဝဲနီၢ်ကစၢ်ဒၣ်ဝဲ အတၢ်စံၣ်တဲၤတဲလီၤတၢ်လၢကစၢၢ်ဒီခိၣ်, ဒီးလၢအကျါန့ၣ် အဝဲဟ့ၣ်ဝဲဒၣ်တၢ်အဒိသ့ၣ်တဖၣ် အါမးအကျါန့ၣ် ပကထံၣ်ဘၣ်လၢကစၢ်ခရံာ်အဝဲသိၣ်လိဝဲဒၣ် တၢ်ဂ့ၢ်လၢအမ့ၢ်ဝဲဒၣ် ပကဘၣ်တြီဆၢဝဲဒၣ် တၢ်လၢ ကဟဲမၤတရီတပါပှၤ တၢ်အၢတၢ်သီသ့ၣ်တဖၣ် တၢ်မၤအၢမၤနးပှၤသ့ၣ်တဖၣ်အံၤန့ၣ် ပကဘၣ်တြီဆၢက့ၤအီၤဒ်လဲၣ်အဂ့ၢ်လဲၣ်န့ၣ် မ့ၢ်ဝဲဒၣ်ကစၢ်ခရံာ်အတၢ်သိၣ်လိဝဲဒၣ် အပှၤဂီၢ်မုၢ် ဒီးပဝဲကိးဒံနီၢ်ဂၤဒဲးန့ၣ်လီၤ. ဒီးတကးဒံးဘၣ်အတၢ်ကွၢ်စိန့ၣ် မ့ၢ်ဒ်သိးလၢ ပဝဲသ့ၣ်တဖၣ် ပမ့ၢ်ယွၤဖိလံၤသ့ၣ်တဖၣ်န့ၣ် ပကဒီသဒၢက့ၤ လၢအမ့ၢ်ဝဲဒၣ်တၢ်မၤကၢ်အဂီၢ်ဒီး တၢ်စံၣ်ညီၣ်ကအိၣ်ဝဲဒၣ်လၢတၢ်ဂ့ၢ်ဒ်အံၤအဂီၢ်န့ၣ်လီၤ. အဃိသတးဒီး ကစၢ်ခရံာ်အဝဲပာ်လီၤန့ၢ်ဝဲဒၣ်တၢ်အပတီၢ်လၢအလီၤဆီဒ်သိး တၢ်ကမၤဆၢက့ၤ တၢ်တတီတလိၤသ့ၣ်တဖၣ်အံၤအဂီၢ်န့ၣ်လီၤ. မ့မ့ၢ်ပှၤတနီၤနီၤဒုဒီး အဝဲသ့ၣ်တဖၣ်ကတဲဝဲဒၣ်လၢ တၢ်လၢပဝဲပှၤခရံာ်ဖိသ့ၣ်တဖၣ်န့ၣ် မ့ၢ်ဒ်သိးပကဘၣ်တူၢ်တၢ်လီၤ. ပတဘၣ်ဟ့ၣ်ကၢ်တၢ်ဘၣ်. ဒ်န့ၣ်ပဝဲသ့ၣ်တဖၣ်န့ၣ် တနီၤနီၤပကစံးစ့ၢ်ကီးဝဲလီၤ. ဘၣ်ဆၣ်သနာ်က့ဒီး ပကထံၣ်ဘၣ်လၢလံာ်မးသဲအဆၢဒိၣ် 5 အဆၢဖိ 42 အပူၤန့ၣ် ပာ်ဖျါထီၣ်န့ၢ်ဝဲဒၣ်လၢကစၢ်ခရံာ်န့ၣ် အဝဲဟ့ၣ်ဝဲဒၣ်တၢ်အဒိအတဲာ်အါမံၤအကျါန့ၣ် ဒ်သိးပဝဲ ပှၤ ကစၢ်ခရံာ်ဖိလံၤပျဲၢ်ဘီၣ်သ့ၣ်တဖၣ်န့ၣ် ဒ်သိးပသုတမၤဆၢက့ၤဒုၣ်ဒါလၢအမ့ၢ်ဝဲဒၣ် တၢ်အၢတၢ်သီတဂ့ၤအဂီၢ်န့ၣ် အအံၤန့ၣ်မ့ၢ်ဝဲဒၣ် တၢ်အမ့ၢ်အတီတမံၤလၢ ကစၢ်ခရံာ်ပာ်လီၤန့ၢ်ဝဲဒၣ်အပျဲၢ်အဘီၣ်သ့ၣ်တဖၣ်အဂီၢ်န့ၣ်လီၤ. ဒီးလၢအဝဲဟ့ၣ်ဝဲဒၣ်တၢ်အဒိအတဲာ် ဒီးတၢ်လၢပဝဲသ့ၣ်တဖၣ် ပကဘၣ်ဒီသဒၢက့ၤဝဲဒၣ် တၢ်မၤကၢ် တၢ်ဟ့ၣ်ကၢ်သ့ၣ်တဖၣ်အဂီၢ်န့ၣ် ဖဲန့ၣ်အကျါန့ၣ် ကစၢ်ယ့ၣ်ၡူးခရံာ်အဝဲပာ်ဖျါစ့ၢ်ကီးဝဲဒၣ်လၢအမ့ၢ်ဝဲဒၣ်တၢ်လဲၤတၢ်လဲၤတၢ်အဂ့ၢ်လီၤ. ဒီးတၢ်အဒိတခါအံၤန့ၣ် ပမ့ၢ်ကွၢ်က့ၤန့ၣ် ပကထံၣ်ဘၣ်အီၤ ဆှံဆှံဖိလၢ ပကထံၣ်ဘၣ်လၢပှၤရိမ့ၤသ့ၣ်တဖၣ်ပၢတၢ်အစိၤအဝဲသ့ၣ်တဖၣ်န့ၣ် မၤအၢမၤနး မၤကီမၤခဲဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်အါမးလီၤ. ဘၣ်မနုၤလဲၣ်ဆိုတော့ ပမ့ၢ်ကွၢ်က့ၤန့ၣ် ပကထံၣ်ဘၣ်လၢ ဖဲန့ၣ်စိၤဆၢကတီၢ်န့ၣ် ပှၤယူဒၤဖိသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် ဘၣ်တၢ်မၤအၢမၤနးခီဖျိလၢပှၤရိမ့ၤဖိသ့ၣ်တဖၣ် အဝဲသ့ၣ်တဖၣ်န့ၣ် မ့ၢ်ထံၣ်ဝဲဒၣ်ပှၤယူဒၤဖိသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် အဲၣ်ဒိး မၤဝဲဒၣ်လၢတၢ်စုဆူၣ်ခီၣ်တကးဘၣ်နီၤ. အဝဲသ့ၣ်တဖၣ်န့ၣ် ဖီၣ်ဃာ်စရီဃာ်ဝဲ ဒီးအဝဲသ့ၣ်တဖၣ်န့ၣ် အဲၣ်ဒိးဟံးန့ၢ်ဝဲတၢ်စိတၢ်ကမီၤ ဒီးအဝဲသ့ၣ်တဖၣ်န့ၣ် မၢဝဲဒၣ်လၢဒ်သိးပှၤယူဒၤဖိသ့ၣ်တဖၣ်န့ၣ် ပကတဲလဲၣ် လၢတၢ်လဲၤတၢ်က့ၤအပူၤန့ၣ် အဝဲသ့ၣ်တဖၣ်မ့ၢ်ထံၣ်ဝဲန့ၣ် မၢဝဲဒၣ်လၢတၢ်ဝံစၢၤယီၤစၢၤအီၤ တၢ်ဘိၣ်တၢ်စၢၤသ့ၣ်တဖၣ် အဃိသတးဒီး ခီဖျိလၢတၢ်ဂ့ၢ်တခါအံၤအိၣ်အဃိသတးဒီး ပကထံၣ်ဘၣ်လၢကစၢ်ခရံာ်န့ၣ် အဝဲဟ့ၣ်ဝဲဒၣ်တၢ်အဒိဘၣ်နီၤ တၢ်လၢပဝဲသ့ၣ်တဖၣ်ပကဘၣ်မၤအီၤဘၣ်နီၤ. အဃိသတးဒီးဖဲန့ၣ်ပကထံၣ်ဘၣ်လၢ ခီဖျိလၢ ပှၤရိမ့ၤဖိသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် မၤနၢၤမၤဃၣ်ဝဲဒၣ် ပှၤယူဒၤဖိသ့ၣ်တဖၣ် ခီဖျိလၢအဝဲသ့ၣ်တဖၣ်န့ၣ် လၢတၢ်လဲၤတၢ်က့ၤအပူၤတဘျီလၢ်လၢ်န့ၣ် အဝဲသ့ၣ်တဖၣ်န့ၣ် ဟံးန့ၢ်ဝဲတၢ်စိတၢ်ကမီၤလၢဒ်သိး ပှၤယူဒၤဖိသ့ၣ်တဖၣ်န့ၣ် ကဝံစၢၤယိးစၢၤဝဲဒၣ် အတၢ်ဘိၣ်တၢ်စၢၤသ့ၣ်တဖၣ် လၢအဝဲသ့ၣ်တဖၣ်အတၢ်လဲၤတၢ်က့ၤအပူၤလီၤ. ဒီးပကထံၣ်ဘၣ်လၢလံာ်တဘ့ၣ်ပူၤန့ၣ် ပာ်ဖျါထီၣ်ဝဲဒၣ်လၢ တၢ်လဲၤ လၢအဝဲသ့ၣ်တဖၣ်အတၢ်လဲၤန့ၣ်တဘျီ အမံးလးန့ၣ်အိၣ်ဝဲဒၣ်လၢ 1280 ပ့ၣ် ပမ့ၢ်ကွၢ်က့ၤလၢခီၣ်ခါတၢ်ခါအီၤန့ၣ် ဘၣ်သ့ၣ်သ့ၣ်ကအိၣ်ဝဲဒၣ် 1000 န့ၣ်လီၤ. အဃိသတးဒီး ခီဖျိလၢတၢ်ဆီၣ်ဘံၣ်ဆီၣ်ဘၢတခါအံၤအဃိသတးဒီး ပကထံၣ်ဘၣ်လၢ မ့ၢ်စ့ၢ်ကီး ပှၤရိမ့ၤဖိသ့ၣ်တဖၣ်န့ၣ် အဝဲသ့ၣ်တဖၣ်အတၢ်မၤဆါ ဒီးအတၢ်ဟ့ၣ်ကၢ်ဝဲဒၣ် ပှၤယူဒၤဖိသ့ၣ်တဖၣ်လၢအမ့ၢ်ဝဲဒၣ်တၢ်သးဝံၣ်အသးအဂီၢ် ဒီးတကးဒံးဘၣ် အဝဲသ့ၣ်တဖၣ်န့ၣ် သူတၢ်စိတၢ်ကမီၤအဃိသတးဒီး မၢဝဲဒၣ်မ့ၢ်နီၤ. အအံၤပကထံၣ်ဘၣ်လၢမ့ၢ်ဝဲဒၣ် ပှၤရိမ့ၤလၢအမ့ၢ်ဝဲဒၣ် အဝဲသ့ၣ်တဖၣ်န့ၣ် မၤဆူၣ်မၤစိးတၢ်သ့ၣ်တဖၣ်အံၤအဃိသတးဒီး ဒ်သိးအဝဲမၤဝဲတၢ်သ့ၣ်တဖၣ်အံၤန့ၣ် ဒ်သိးပှၤ ပကတဲလဲၣ် ပှၤဂီၢ်မုၢ်သ့ၣ်တဖၣ် အဝဲသ့ၣ်တဖၣ်အသးန့ၣ် ဒ်သိးကလီၤပယွဲဘၣ်နီၤ ကလီၤဂံၢ်စၢ်ဘါစၢ်အဂီၢ်န့ၣ် အဝဲသ့ၣ်တဖၣ်န့ၣ် မၤဝဲဒၣ်. အဃိသတးဒီး ဖဲန့ၣ် ပကထံၣ်ဘၣ်စ့ၢ်ကီးလၢပှၤဂီၢ်မုၢ်တနီၤန့ၣ် ဘၣ်သ့ၣ်သ့ၣ် အဝဲသ့ၣ်တဖၣ်နာ်က့ အတၢ်ထံၣ်န့ၣ်ကအိၣ်ဝဲဒၣ်လီၤ. အဝဲသ့ၣ်တဖၣ်ကထံၣ်ဝဲလၢ ကစၢ်ခရံာ်လၢအမ့ၢ်မ့ၣ်ၡံအၤတဂၤအံၤန့ၣ် အဝဲဟဲဒ်သိးလၢကအုၣ်က့ၤခီၣ်က့ၤပှၤ အဃိသတးဒီး လၢအဝဲအတၢ်ဟဲတဘျီညါ ပကထံၣ်ဘၣ်လၢ ဟီၣ်ခိၣ်ပှၤလၢအတတီတလိၤသ့ၣ်တဖၣ်နာ်က့အိၣ် ဒီးအဃိသတးဒီး ပှၤဂီၢ်မုၢ်တနီၤန့ၣ် အဝဲသ့ၣ်တဖၣ်ကဆိကမိၣ်လၢကစၢ်ခရံာ်န့ၣ် ကနီၣ်ဟးထီၣ်ကွံာ်ဝဲဒၣ်လၢပှၤလၢအမၤအၢမၤသီတၢ် ပှၤလၢဆီၣ်ဘံၣ်ဆီၣ်ဘၢတၢ်သ့ၣ်တဖၣ်အံၤ ဘၣ်ဆၣ်သနာ်က့ဒီး ဖဲန့ၣ်န့ၣ် ကစၢ်ခရံာ်အီၤန့ၣ် အဝဲတမၤ ပကတဲလဲၣ် အဝဲတဟ့ၣ်တၢ်စံၣ်ညီၣ်လၢ ပှၤအၢပှၤသီသ့ၣ်တဖၣ်ဘၣ်. မ့ၢ်တခီန့ၣ် ကစၢ်ခရံာ်န့ၣ် အဝဲဟ့ၣ်ဝဲဒၣ်တၢ်အဒိလၢမုၢ်ကၢၢ်န့ၣ် ဒ်ပတဲတ့ၢ်အသိးလီၤ. ပှၤလၢအမ့ၢ်ဒဲနဘိးဘၣ် လၢအထွဲန့ၣ် နကဘၣ်ဟ့ၣ်စ့ၢ်ကီးလၢအဂၤတကပၤ တၢ်သ့ၣ်တဖၣ်န့ၣ်ဘၣ်နီၤ. စံးထီၣ်ဖဲန့ၣ်ဆၢကတီၢ်န့ၣ် ပကထံၣ်ဘၣ်လၢပှၤဂီၢ်မုၢ်သ့ၣ်တဖၣ်န့ၣ် အဝဲသ့ၣ်တဖၣ်ကမၢကမၣ်ဝဲဒၣ်ဒိၣ်မးနီၤ. ခီဖျိကစၢ်ခရံာ်အတၢ်ကတိၤတၢ် အတၢ်တဲတၢ်လၢပဝဲသ့ၣ်တဖၣ်န့ၣ် ပကဘၣ်မၤတၢ်ခံစးဘၣ်နီၤ. သဘောအသိး ပှၤမ့ၢ်ဒဲပဘိးဘၣ်ထွဲတကပၤဒီး ပကဘၣ်ဟ့ၣ်စ့ၢ်ကီးအဂၤတကပၤ, ဒီးပှၤမ့ၢ်ဃ့ပကူပကၤဒီး ပကဘၣ်ဟ့ၣ်စ့ၢ်ကီးလၢပယၣ်. သဘောန့ၣ် ကစၢ်ခရံာ်န့ၣ် အဝဲအဲၣ်ဒိးမၢလၢပကဘၣ်မၤတၢ်အါန့ၢ်ဒံးအလီၢ်ဘၣ်နီၤ. အဃိသတးဒီး ဖဲန့ၣ် ပဝဲသ့ၣ်တဖၣ်န့ၣ် တနီၤနီၤန့ၣ် ပတၢ်ဆိကမိၣ်သ့ၣ်တဖၣ်န့ၣ် ကအိၣ်ဝဲဒၣ်အကလုာ်ကလုာ်လီၤ. တုၤဒၣ်လဲာ်လၢတနီၤန့ၣ် ကဆိကမိၣ်လၢကစၢ်ခရံာ်န့ၣ် အဝဲတဲပှၤတၢ်ဒ်အဃိသတးဒီး လီၤဂာ်ဒ်သိးလၢပကဘၣ်ဟ့ၣ်တၢ်အရှုံးဘၣ်နီၤ. ပကဘၣ်ဟ့ၣ်တၢ်အရှုံးလၢပဒုၣ်ပဒါသ့ၣ်တဖၣ်အစုပူၤလီၤ. ဘၣ်ဆၣ်သနာ်က့အီၤန့ၣ် နီၢ်နီၢ်တခီန့ၣ် ကစၢ်ခရံာ်အီၤန့ၣ် အဝဲတအဲၣ်ဒိးလၢ ပဝဲသ့ၣ်တဖၣ်န့ၣ် ပကဟ့ၣ်တၢ်အရှုံးဘၣ်. မ့ၢ်တခီန့ၣ် လံာ်ရိမ့ၤအဆၢဒိၣ်12 အဆၢဖိ 21 န့ၣ် တဲဝဲဒ်လဲၣ်, သုတဒိးတၢ်မၤနၢၤသုလၢတၢ်အၢတၢ်သီတဂ့ၤ, မ့မ့ၢ်မၤနၢၤတၢ်အၢလၢတၢ်ဂ့ၤန့ၣ်တက့ၢ်. အဃိသတးဒီး ကစၢ်ယ့ၣ်ၡူးခရံာ်န့ၣ် အဝဲတအဲၣ်ဒိးလၢ အပျဲၢ်အဘီၣ်သ့ၣ်တဖၣ် ကသံဖှိၣ်က့ၤအသးဒီး မၤစၢ်လီၤအသးအဂံၢ်ဘါတမ့ၢ်ဘၣ်. မ့ၢ်တခီန့ၣ် ကစၢ်ခရံာ်န့ၣ် အဝဲအဲၣ်ဒိးဝဲဒၣ်လၢဒ်သိး ဖိလံၤပျဲၢ်ဘီၣ်သ့ၣ်တဖၣ်န့ၣ် ကအိၣ်ဒီးသးအတၢ်ဂံၢ်တၢ်ဘါလၢ တၢ်တူၢ်ဘၣ်ခီၣ်ဘၣ်အဖီခိၣ်န့ၣ် ဒ်သိးကအိၣ်ဒီးတၢ်ဂံၢ်တၢ်ဘါ ဒီးကမၤနၢၤကွံာ်က့ၤဝဲဒၣ် ဒုၣ်ဒါအတၢ်မၤဆူၣ်မၤစိးလၢအမ့ၢ်ဝဲဒၣ်ဒ်သိးမုၢ်က တၢ်မၤကီမၤခဲသ့ၣ်တဖၣ်ဘၣ်နီၤ. ခီဖျိလၢ ကစၢ်ခရံာ်န့ၣ် အဝဲအဲၣ်ဒိးဟ့ၣ်ပှၤလၢအမ့ၢ်ဝဲဒၣ်ဒ်သိးပသးအဂံၢ်ဘါတခါအံၤ ကဘၣ်အိၣ်လၢပပူၤ ဒ်သိးပမ့ၢ်တူၢ်ဘၣ်တၢ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့ဒီး ခီဖျိလၢပသးအဂံၢ်ဘါလၢကစၢ်ခရံာ်ဟ့ၣ်ပှၤအံၤန့ၣ် ကမ့ၢ်အိၣ်လၢဝဲလီၢ်ဝဲလၢပတၢ်အိၣ်မူပူၤန့ၣ် ပဝဲသ့ၣ်တဖၣ်န့ၣ် တမ့ၢ်လၢပဟ့ၣ်ဆၢက့ၤ ပဟ့ၣ်ကၢ်က့ၤဒုၣ်ဒါလၢတၢ်အၢအဃိဒီး တၢ်အၢအဃိဘၣ်. မ့ၢ်တခီန့ၣ် ပကဘၣ်ဟ့ၣ်ဆၢက့ၤအဝဲသ့ၣ်တဖၣ်လၢတၢ် ပသးလၢအတူၢ်တၢ်န့ၢ်ဘၣ်နီၤ. သဘောသိးသးအတၢ်ဂံၢ်တၢ်ဘါလၢကစၢ်ခရံာ်ဟ့ၣ်ပှၤတခါအံၤ အိၣ်လၢပပူၤလီၤန့ၣ် ဒ်သိးကအိၣ်ဖျါထီၣ်အဂီၢ်န့ၣ် မ့ၢ်ဝဲဒၣ် ကစၢ်ခရံာ်အဝဲအဲၣ်ဒိးအဲၣ်ဒိးပာ်ဖျါထီၣ်ဝဲဒၣ်ဘၣ်နီၤ. အစိကမီၤလၤကပီၤလၢပဝဲသ့ၣ်တဖၣ်ပတၢ်အိၣ်မူပူၤန့ၣ်လီၤ. အဃိသတးဒီး ဂီၤလီၤကတီၢ်နၣ်ရံၣ်န့ၣ် ကစၢ်ယွၤကလုၢ်ကထါ ဒုးသ့ၣ်နီၣ်ထီၣ်က့ၤပှၤ ဟ့ၣ်ဂံၢ်ဟ့ၣ်ဘါပှၤလၢပဝဲသ့ၣ်တဖၣ် လၢပတၢ်အိၣ်မူပူၤန့ၣ် ပကဘၣ်မၤတၢ် ပကတဲလဲၣ် အါန့ၢ်ဒိၣ်န့ၢ်ဒံးအလီၢ် ဂ့ၤန့ၢ်ဒိၣ်န့ၢ်ဒံးအလီၢ် ပကဘၣ်မၤအီၤခံစးဘၣ်နီၤ. သဘောသိး အဃိသတးဒီး ဘၣ်ဃးဒီးတၢ်ဂ့ၢ်လၢယပာ်လီၤန့ၣ် မ့ၢ်ဝဲဒၣ် တၢ်ဂ့ၢ်အခိၣ်တၢလၢအမ့ၢ်ဝဲဒၣ် အခဲအံၤအါန့ၢ်လၢညါန့ၣ်လီၤ. အခဲအံၤအါန့ၢ်လၢညါ now more than before ပကဘၣ်မၤတၢ်အါန့ၢ်ဒံးလၢညါ ပကဘၣ်မၤဂ့ၤထီၣ်က့ၤတၢ်သ့ၣ်တဖၣ်ဘၣ်နီၤ. အဃိသတးဒီး တဂီၤညါအံၤန့ၣ် ပကမၤလိသကိးတၢ်နီၤဖးဖိထဲသၢတီၤဖိလီၤ. ဒီးတၢ်ဂ့ၢ်ဒုန့ၣ်မ့ၢ်ဒၣ်တၢ်ယိယိဖိလၢပဝဲသ့ၣ်တဖၣ်ပနၢ်ပၢၢ်တ့ၢ်လံအီၤ, ဒီးပသ့ၣ်ညါတ့ၢ်လံအီၤလီၤ. ဘၣ်ဆၣ်သနာ်က့ဒီး မ့ၢ်တၢ်တခါလၢပဒုးသ့ၣ်နီၣ်ထီၣ်လိာ်သကိးက့ၤပသး ထီဘိတဘိယူၢ်ဃီလၢပတၢ်အိၣ်မူ ပတၢ်လဲၤခီဖျိပူၤ ဒ်သိးကစၢ်ယွၤကလုၢ်ကထါ ကမူဝဲလၢပပူၤအဂီၢ်န့ၣ်လီၤ. အဃိသတးဒီး တၢ်တၢတဘီန့ၣ် ပကဘၣ်စံးဘျုးယွၤ အခဲအံၤအါန့ၢ်ဒံးလၢညါန့ၣ်လီၤ. ပကဘၣ်စံးဘျုးယွၤ အခဲအံၤအါန့ၢ်ဒံးလၢညါန့ၣ်လီၤ. ဒီးပှၤကူၣ်ဘၣ်ကူၣ်သ့လၢအမ့ၢ်ဝဲဒၣ် George MacArthur န့ၣ် အဝဲတဲဝဲဒ်လဲၣ်ဒီး သးလၢအစံးဘျုးက့ၤတၢ်အံၤ မ့ၢ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အရူၢ်အသဲးလၢအဘၣ်တၢ်ပာ်ပနီၣ်အီၤအကျါတမံၤန့ၣ်လီၤ. အဃိသတးဒီး ပကထံၣ်ဘၣ်လၢတၢ်စံးဘျုး သးလၢအသ့စံးဘျုးတၢ်သ့န့ၣ် ပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အံၤ မ့ၢ်တၢ်လၢအရ့ဒိၣ်ဒီးမ့ၢ်စ့ၢ်ကီးတၢ်အရူၢ်သဲးတခါလၢဘၣ်တၢ်ပာ်ပနီၣ်အီၤအကျါန့ၣ်လီၤ. ဖဲလံာ်ထါစံးထီၣ်ပတြၢၤ ယုၢ် 71 အဆၢဖိ 14 စ့ၢ်ကီးပသ့ၣ်ညါလီၤ. မ့မ့ၢ်ယဲဒၣ်အံၤ ယကမုၢ်လၢ်တၢ်တထံၣ်ဃီ, ဒီးယကစံးထီၣ်ပတြၢၤနၤဒ်ယံာ်ဒ်အါထီၣ်လီၤ. အအံၤမ့ၢ်ဝဲဒၣ် ပှၤကွဲးထါအဝဲနီၢ်ကစၢ်ဒၣ်ဝဲ ပကတဲလဲၣ် လၢအဝဲအတၢ်အိၣ်မူပူၤန့ၣ် မ့ၢ်ပှၤတဂၤလၢအဝဲကမုၢ်လၢ်တၢ်လၢကစၢ်ယွၤအအိၣ်အါန့ၢ်ဒံး အခဲအံၤလၢညါန့ၣ်လီၤ. အဃိသတးဒီး ပကထံၣ်ဘၣ်လၢအအံၤမ့ၢ်ဝဲဒၣ် ပှၤကွဲးထါတဂၤအံၤ အဝဲအတၢ်ပလၢၢ်ဘၣ် ကစၢ်ယွၤအတၢ်မၤဂ့ၤသ့ၣ်တဖၣ်အဃိသတးဒီး အဝဲအိၣ်ဒီးတၢ်အၢၣ်လီၤလၢအဝဲကစံးထီၣ်ပတြၢၤကစၢ်ယွၤအခဲအံၤအါန့ၢ်ဒံးလၢညါန့ၣ်လီၤ. အဃိသတးဒီးပသ့ၣ်ညါလၢပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် ဒ်ပစံးလီၤပသးလၢခရံာ်ဖိလံၤပျဲၢ်ဘီၣ်အဃိသတးဒီး တၢ်စံးဘျုးစံးဖှိၣ်အံၤန့ၣ် မ့ၢ်တၢ်ဆၢပနီၣ်တမံၤလၢပတၢ်အိၣ်မူပူၤ တကးဒံးဘၣ်မ့ၢ်စ့ၢ်ကီး တၢ်အသဟီၣ်တမံၤလၢ မတၤမးဟဲတြီပှၤတသ့ဘၣ်န့ၣ်လီၤ. အဃိသတးဒီး ပမ့ၢ်ပသ့ၣ်ညါလီၤ ပှၤအါဒံအါဂၤနီၤ ကီၢ်အဲကလံးအသုးခိၣ်လၢအမ့ၢ်ဝဲဒၣ် Napoleon န့ၣ် ဖဲအဝဲန့ၣ်မ့ၢ်ပှၤတဂၤလၢ ပကတဲလဲၣ် ဒုးတၢ်ယၤတၢ်လၢတၢ်ဒုးသုးဒုးသ့ၣ်န့ၣ်အါမးလီၤ. ဒီးဖဲအဝဲအသးပှၢ်ဆၢကတီၢ်ဒီးအဝဲဟံးက့ၤတၢ်အိၣ်ဘှံးဆၢကတီၢ်န့ၣ် ဖဲန့ၣ်ပကထံၣ်ဘၣ်လၢ သးပှၢ်မုၣ်တဂၤန့ၣ် အတၢ်လဲၤ ပကတဲလဲၣ် အတၢ်လဲၤအိၣ်သကိးအီၤဒီးအတၢ်သံကွၢ်အီၤနီၤ အဝဲသံကွၢ်ဝဲဒၣ်နီၤ သုးခိၣ်နပိလံယၤန့ၣ်နီၤ ဖဲနမ့ၢ်မၤန့ၢ်က့ၤဘၣ်ဖုးတၢ်ဆၢကတီၢ်နီၤ အခီပညီန့ၣ် ဒ်သိးနမ့ၢ်ဒိးန့ၢ်ဘၣ်က့ၤနီၤ နသးစၢ်အဆၢကတီၢ်န့ၣ်နီၤ နအဲၣ်ဒိး တၢ်လၢနအဲၣ်ဒိးမၤ တၢ်လၢနသးဆဲန့ၣ် နကမၤတၢ်မနုၤလဲၣ်နီၤ. ဒီးဖဲန့ၣ်ဆၢကတီၢ်န့ၣ် နပိလံယၤန့ၣ် အဝဲတဲဆၢဝဲဒ်လဲၣ်နီၤ တၢ်ကတိၤဖိလၢအဝဲတဲဝဲတဘျီန့ၣ် မ့ၢ်တၢ်လၢအဖုၣ်ဖုၣ်ဖိ ဒီးမ့ၢ်တၢ်လၢ ပကတဲလဲၣ် အခီပညီဒိၣ်ဝဲယိာ်ဝဲဘၣ်နီၤ. ဒီးအဝဲတဲဝဲဒ်လဲၣ်နီၤ ယအဲၣ်ဒိးဟ့ၣ်ထီၣ်က့ၤတၢ်စံးဘျုးစံးထီၣ်ပတြၢၤအါမးန့ၣ်လီၤနီၤ. ဒီးဘၣ်မနုၤဃိသတးလဲၣ်န့ၣ်နီၤ ဖဲအဝဲအတၢ်အိၣ်မူအပူၤန့ၣ် လၢအတၢ်အိၣ်မူတစိၤသးအပူၤန့ၣ် အဝဲဘၣ်လဲၤခီဖျိနီၤ တၢ်ဒုးတၢ်ယၤ ဒီးတကးဒံးဘၣ် ဒ်အမ့ၢ်သုးခိၣ်သုးနၢ်တဂၤသတးဒီး အဝဲဘၣ်ဒုးတၢ်နီၤ အဃိသတးဒီး ဘၣ်ဃးဒီးတၢ်စံးဘျုးစံးထီၣ်ပတြၢၤကစၢ်ယွၤန့ၣ် အဝဲတမၤဘၣ်ဝဲဘၣ်နီၤ တမၤလိဘၣ်ဝဲဘၣ်. အဃိသတးဒီး ပကထံၣ်ဘၣ်လၢပယီၤဖိတၢ်ကတိၤဝဲလီၤနီၤ အချစ်တပွဲစစ်ပွဲတရာန့ၣ်လီၤနီၤ. အဃိသတးဒီး သုးခိၣ်တဂၤအံၤန့ၣ် အဝဲမ့ၢ်ဒုးတၢ်လၢတၢ်ဒုးနီၤ တၢ်ဒုး အဒုး ပကတဲလဲၣ် အဘျီသ့ၣ်တဖၣ်အဘျီဒီး မ့ၢ်မၤနၢၤဝဲဒၣ်တၢ်ဒုးသ့ၣ်တဖၣ်ဘၣ်ဆၣ်သနာ်က့ဒီး ပကထံၣ်ဘၣ်လၢအဝဲန့ၣ်နီၤ တစံးဘျုးစံးဖှိၣ်ဘၣ်ကစၢ်ယွၤဘၣ် တမၤလၤကပီၤဘၣ်ကစၢ်ယွၤဘၣ်. အဃိသတးဒီး အဝဲ ပလၢၢ်ဘၣ်က့ၤဝဲအတၢ်အိၣ်မူပူၤန့ၣ်နီၤ ပမ့ၢ် ပစံးဘျုးစံးဖှိၣ် စံးထီၣ်ပတြၢၤကစၢ်ယွၤန့ၣ်နီၤ ကမ့ၢ်တၢ်မၤနၢၤဖးဒိၣ်လၢပဂီၢ်န့ၣ်လီၤ. အအံၤမ့ၢ်ဝဲဒၣ် သုးခိၣ်နပိလံယၤအဝဲအတၢ်ကတိၤဘၣ်နီၤ အတၢ်ဒုးသ့ၣ်နီၣ်ထီၣ်က့ၤပှၤစ့ၢ်ကီးန့ၣ်လီၤ. အဃိသတးလံာ်ထါစံးထီၣ်ပတြၢၤ ယူၢ် 116 ဆၢဖိ 17 တဲဝဲဒ်လဲၣ်, ယကလူၢ်နၤလၢတၢ်လုၢ်စံးထီၣ်ပတြၢၤ ဒီးယကကိးထီၣ်ယွၤအမံၤလီၤ. ဒီးပကထံၣ်ဘၣ်လီၤ လၢလံာ်စီဆှံပူၤဒၣ်လဲာ်န့ၣ် ပခိၣ်ပနၢ် လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢအဝဲသ့ၣ်တဖၣ်အတၢ်အိၣ်မူပူၤ လၢပှၤလၢမၤလၤကပီၤကစၢ်ယွၤဒီးစံးထီၣ်ပတြၢၤကစၢ်ယွၤ ပကထံၣ်ဘၣ်စီၤပီလူး ဒီးစီၤစံလးသ့ၣ်တဖၣ် အဝဲသ့ၣ်တဖၣ်စ့ၢ်ကီးဖဲအိၣ်ဘၣ်လၢဃိာ်ပူၤဆၢကတီၢ်န့ၣ် အဝဲသ့ၣ်တဖၣ်ဘၣ်လဲၤခီဖျိတၢ်ဒုးဝဲဒၣ်အါမးလီၤ. ဘၣ်ဆၣ်သနာ်က့စံးထီၣ်ပတြၢၤကစၢ်ယွၤ အဃိသတးဒီးပကထံၣ်ဘၣ်လၢဃိာ်အတြဲၤန့ၣ်အိးထီၣ်အသး ဒီးဒ်န့ၣ်အသိးပမ့ၢ်ကွၢ်ကဒီး စီၤဒၤဝံးအဝဲတၢ်အိၣ်မူပူၤနာ်က့န့ၣ် အတၢ်လဲၤခီဖျိသ့ၣ်တဖၣ်တဆီဘၣ်တဆီ ဒီးတုၤမ့ၢ်လၢအဝဲကဲထီၣ်စီၤပၤဒၣ်လဲာ်န့ၣ် ပကထံၣ်ဘၣ်လၢအဝဲမ့ၢ်ပှၤတဂၤလၢ စံးဘျုးစံးထီၣ်ပတြၢၤကစၢ်ယွၤကဲန့ၣ်လီၤ. ဘၣ်မနုၤအဃိသတးလဲၣ် ပမ့ၢ်ကွၢ်က့ၤအဝဲအတၢ်အိၣ်မူ တမ့ၢ်လၢအဝဲဘၣ်မုာ်ဘၣ်ခုၣ်အဃိသတးဒီးစံးထီၣ်ပတြၢၤကစၢ်ယွၤဘၣ်. မ့ၢ်တခီန့ၣ် အဝဲအတၢ်လဲၤခီဖျိသ့ၣ်တဖၣ်ဒုးအိၣ်ဝဲဒၣ်အါမးလီၤ. ဘၣ်မနုၤအဃိသတးလဲၣ် လၢအတၢ်အိၣ်မူပူၤန့ၣ် တုၤဒၣ်လဲာ်လၢ ကဘၣ်ဃ့ၢ်ပူၤဖျဲးအသးလၢတၢ်သံ အကစၢၢ်ကစုဒ်အမ့ၢ်နီၤ ခီဖျိလၢစီၤစီလူးသ့ၣ်တဖၣ်အတၢ်လူၤမၤသံအီၤ ဒီးတုၤဒၣ်လဲာ်လၢအဖိခွါဒၣ်လဲာ်န့ၣ် အတၢ်ကူၣ်ထီၣ်လၢကမၤသံအီၤ အဃိသတးဒီးစီၤဒၤဝံးန့ၣ် အဝဲကဘၣ်ဃ့ၢ်ပူၤဖျဲးသး အတၢ်အိၣ်မူန့ၣ် တၢ်လဲၤခီဖျိသ့ၣ်တဖၣ်အိၣ်ဝဲဒၣ်အါမး ဘၣ်ဆၣ်သနာ်က့ဒီး ဘၣ်မနုၤအဃိသတးလၢ အဝဲစံးဘျုးစံးထီၣ်ပတြၢၤကစၢ်ယွၤကဲလဲၣ်န့ၣ် ပမ့ၢ်ကွၢ်က့ၤန့ၣ် ပကထံၣ်ဘၣ်လၢအဝဲဂံၢ်ထီၣ်ဒွးထီၣ်က့ၤဝဲဒၣ်လၢအတၢ်ကီတၢ်ခဲအဖီခိၣ်န့ၣ် ပကတဲလဲၣ် တၢ်လၢအဝဲပလၢၢ်ဘၣ်က့ၤဝဲန့ၣ် ကစၢ်ယွၤန့ၣ် တဒုးတုၤအီၤဆူတၢ်သံအကစၢၢ်ကစု မ့ၢ်တခီန့ၣ် ကစၢ်ယွၤဒုးထူၣ်ဖျဲးထီၣ်အီၤ အသးသမူလၢ တၢ်သံအပူၤဘၣ်နီၤ. အဃိသတးဒီးတၢ်လၢအဝဲပလၢၢ်ဘၣ်က့ၤဝဲသ့ၣ်တဖၣ်န့ၣ် အဝဲစံးဘျုးစံးထီၣ်ပတြၢၤက့ၤဝဲဒၣ်ကစၢ်ယွၤ အဃိသတးဒီးပကထံၣ်ဘၣ်လၢ တၢ်ကီတၢ်ခဲ မ့ၢ်အိၣ်ထဲလဲၣ်ဘၣ်ဆၣ်သနာ်က့န့ၣ် အဝဲစံးဘျုးဝဲဒၣ်ကစၢ်ယွၤကဲန့ၣ်လီၤ. အဃိသတးဒီး ပဝဲသ့ၣ်တဖၣ်စ့ၢ်ကီး အလီၢ်အိၣ်စ့ၢ်ကီးဝဲဒၣ်လၢပကဘၣ်စံးဘျုးကစၢ်ယွၤထီဘိ အါန့ၢ်ဒ်လၢညါန့ၣ်လီၤ. ဘၣ်မနုၤအဃိသတးလဲၣ် မုၢ်မဆါတနံၤအံၤ ပတၢ်လဲၤခီဖျိကွၢ်ဆၢၣ်မဲာ်သ့ၣ်တဖၣ်ဒုးကအိၣ်ဝဲဒၣ်လီၤ. ဘၣ်ဆၣ်သနာ်က့ဒီး ခီဖျိလၢပတၢ်လဲၤခီဖျိတၢ်ကွၢ်ဆၢၣ်မဲာ်သ့ၣ်တဖၣ်အဃိသတးဒီး တမ့ၢ်လၢပကဘၣ်တ့ၢ်ဆၣ်လီၤက့ၤ ပတၢ်စံးဘျုးကစၢ်ယွၤဘၣ်. မ့ၢ်တခီန့ၣ် ပကဘၣ်မၤအါထီၣ်က့ၤ ပကဘၣ်ပလၢၢ်က့ၤ ပကဘၣ်ကွၢ်ထံက့ၤ လၢပတၢ်လဲၤခီဖျိပူၤန့ၣ် ကစၢ်ယွၤအတၢ်မၤဂ့ၤပှၤသ့ၣ်တဖၣ်န့ၣ် အိၣ်ဝဲဒၣ်အါမး. အဃိသတးဒီး ပကဘၣ်စံးဘျုးစံးထီၣ်ပတြၢၤ ကစၢ်ယွၤ အခဲအံၤအါန့ၢ်ဒ်လၢညါန့ၣ် မ့ၢ်ဝဲဒၣ်တၢ်ဘၣ်ယွၤအသးတမံၤန့ၣ်လီၤ. ဒီးတၢ်ခံခါတခါလၢပကဘၣ်မၤအါထီၣ်န့ၣ် မၤယွၤအတၢ်မၤအခဲအံၤ အါန့ၢ်ဒ်လၢညါန့ၣ်လီၤ. မၤယွၤအတၢ်မၤအခဲအံၤ အါန့ၢ်ဒ်လၢညါန့ၣ်လီၤ. ဖဲလံာ်ယိၤဟၣ်အဆၢဒိၣ် 14 အဆၢဖိ 12 န့ၣ် ပာ်ဖျါထီၣ်ဝဲဒၣ်ဒ်လဲၣ် ယစံးဘၣ်တဲဘၣ်သုတီတီလိၤလိၤ, ပှၤလၢအစူၢ်က့ၤနာ်က့ၤယၤန့ၣ် တၢ်မၤလၢယမၤန့ၣ် ကမၤစ့ၢ်ကီးဝဲ, ဒီးကမၤတၢ်ဒိၣ်န့ၢ်အန့ၣ်တက့ၢ်လီၤ. ဒီးလံာ်စီဆှံတတီၤအံၤန့ၣ် ပသ့ၣ်ညါတ့ၢ်လံ ကစၢ်ယ့ၣ်ၡူးခရံာ်အဝဲနီၢ်ကစၢ်ဒၣ်ဝဲ မၢလိာ်ဝဲဒၣ်အပျဲၢ်အဘီၣ်သ့ၣ်တဖၣ်လၢ ပှၤလၢအစူၢ်က့ၤနာ်က့ၤအီၤသ့ၣ်တဖၣ်န့ၣ် တၢ်မၤလၢအဝဲမၤဝဲန့ၣ် ကမၤတၢ်အါန့ၢ်ဒိၣ်န့ၢ်ဒံးအလီၢ်န့ၣ်လီၤ. အဃိသတးဒီး ပမ့ၢ်ကွၢ်က့ၤ ကစၢ်ခရံာ်အပျဲၢ်အဘီၣ်သ့ၣ်တဖၣ်န့ၣ် အဝဲသ့ၣ်တဖၣ်မၤလၢပှဲၤဝဲဒၣ် ကစၢ်ခရံာ်အတၢ်တိာ် လၢဖဲအဝဲသ့ၣ်တဖၣ်အိၣ်မူဆၢကတီၢ်နီၤ ကူစါယါဘျါဝဲပှၤဆူးပှၤဆါသ့ၣ်တဖၣ် ဒီးစံၣ်တဲၤတဲလီၤ တၢ်အုၣ်က့ၤခီၣ်က့ၤအဂ့ၢ် သိၣ်လိသီလိတၢ် လၢအဘၣ်ဃးဒီးကစၢ်ယွၤအကလုၢ်ကထါသ့ၣ်တဖၣ်အဂ့ၢ်န့ၣ် ကစၢ်ခရံာ်အပျဲၢ်အဘီၣ်သ့ၣ်တဖၣ်န့ၣ် မၤဝဲဒၣ်လၢလၢပှဲၤပှဲၤလီၤ. ဟ့ၣ်လီၤစ့ၢ်ကီးအသးဒ်မၤထူရၤသ့ၣ်တဖၣ်အသိးန့ၣ်လီၤ. အဃိသတးဒီး ပမ့ၢ်ကွၢ်က့ၤလၢမုၢ်မဆါတနံၤအံၤ ပဝဲပှၤဟီၣ်ခိၣ်ဖိသ့ၣ်တဖၣ် ပှၤမ့ၢ်တဲပှၤလၢပကဘၣ်မၤကစၢ်ယွၤအတၢ်မၤအါန့ၢ်ဒံး လၢညါန့ၣ် ပကထံၣ်ဘၣ်လၢပဝဲသ့ၣ်တဖၣ်န့ၣ် ပမၤတၢ်လၢနီၢ်ခိပဂီၢ် ပတၢ်မၤန့ၣ်အါဒိၣ်န့ၢ်ဒံး ပမၤကစၢ်ယွၤအတၢ်မၤဘၣ်နီၤ. အဃိသတးဒီးလံာ်အ့းဖ့းစူး အဆၢဒိၣ် 4 အဆၢဖိ 11 12 ပူၤန့ၣ် ပကထံၣ်ဘၣ်လၢ စီၤပီလူးပာ်ဖျါထီၣ်ဝဲဒၣ်လၢကစၢ်ယွၤန့ၣ် ဟ့ၣ်ပှၤတၢ်မၤတဂၤဘၣ်တဂၤ တဒ်သိးလိာ်အသးအဂ့ၢ်န့ၣ်လီၤ. ဘၣ်ဆၣ်သနာ်က့ဒီးလၢတၢ်သ့ၣ်တဖၣ်အံၤအဖီခိၣ်န့ၣ် ကစၢ်ယွၤန့ၣ် အဝဲဟ့ၣ်ပှၤလၢဒ်သိးပကမၤတၢ်လၢအဂီၢ် အခဲအံၤအါန့ၢ်ဒံးလၢညါအန့ၣ်လီၤ. အဃိသတးဒီး ပသ့ၣ်ညါလီၤ ပဝဲသ့ၣ်တဖၣ် ကစၢ်ယွၤကဃုထၢပှၤ ဒ်ပကတဲလဲၣ် ပတၢ်အိၣ်မူပလုၢ်ပလၢ် တၢ်လၢအဘၣ်ထွဲဒီးပှၤ သ့ၣ်တဖၣ်အံၤန့ၣ် ကစၢ်ယွၤကဃုထၢပှၤဂၤမံၤဂၤမံၤလီၤ. တနီၤနီၤန့ၣ် ကစၢ်ယွၤကဃုထၢထီၣ်ပှၤဒ်အမ့ၢ်ပှၤတၢ်မၢဖိသ့ၣ်တဖၣ်အသိး, တနီၤနီၤန့ၣ်ဒ်ဝံသ့ၣ်တဖၣ်အသိး, တနီၤန့ၣ်ဒ်အမ့ၢ် သရၣ်စံၣ်တဲၤတဲလီၤတၢ်အသိး, တနီၤန့ၣ်သရၣ်လၢအကူစါယါဘျါတၢ်အသိး, တၢ်မၤသ့ၣ်တဖၣ်ဘၣ်နီၤ တၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ်န့ၣ် ကစၢ်ယွၤကဟ့ၣ်ပှၤ ဂၤမံၤဂၤမံၤလီၤ. ဒီးပဝဲသ့ၣ်တဖၣ်န့ၣ် ပသ့ၣ်ညါလၢပတၢ်မ့ၢ်တၢ်လၢ ဘၣ်တၢ်ဃုထၢထီၣ်ပှၤဒံးအဃိသတးဒီးပဝဲသ့ၣ်တဖၣ်န့ၣ် ပကမၤလၢပှဲၤစ့ၢ်ကီးအီၤလီၤ. ဒ်ပမ့မ့ၢ်ဝံတဂၤအသိးဒီး ပကဘၣ်တဲဆိကစၢ်ယွၤအဂ့ၢ်သ့ၣ်တဖၣ် ဒီးတၢ်လၢကမၤအသးသ့ၣ်တဖၣ်န့ၣ် ပကဘၣ်တဲဆိပာ်စၢၤအီၤ ဒ်န့ၣ်အသိးပမ့မ့ၢ်သရၣ်စံၣ်တဲၤတဲလီၤတၢ်တဂၤအသိးဒီး ပကဘၣ်ဟ့ၣ်ခီဟ့ၣ်နီၤ ပပှၤဂီၢ်မုၢ်သ့ၣ်တဖၣ် ဒ်သိးကဒိးန့ၢ်ဘၣ်ဝဲကစၢ်ယွၤအကလုၢ်ကထါသ့ၣ်တဖၣ်, ဒ်န့ၣ်အသိးပမ့မ့ၢ်ပှၤကွၢ်တၢ်တဂၤအသိးန့ၣ် ပကဘၣ်ကွၢ်ဝဲဒၣ်ပသိသ့ၣ်တဖၣ်, ဒီးပကဘၣ်သ့ၣ်ညါလၢပသိသ့ၣ်တဖၣ်န့ၣ် ပှဲၤဧါတပှဲၤဧါ, မ့ၢ်လီၤမၢ်ဒီးပကဘၣ်ဃုက့ၤအီၤ အအံၤမ့ၢ်ဝဲဒၣ် ပသ့ၣ်ညါပမူပဒါဘၣ်နီၤ ဒ်ပမ့ၢ်ပှၤဘၣ်တၢ်ဃုထၢအသိး, ဒ်န့ၣ်အသိးလီၤ ပကသ့ၣ်ညါလၢတၢ်မၤကစၢ်ယွၤအတၢ်မၤန့ၣ် တမ့ၢ်ထဲလၢတၢ်သ့ၣ်တဖၣ်အံၤအဃိဒီး ပမၤအီၤသ့ဘၣ်. မ့ၢ်တခီန့ၣ် လၢကျဲအါဘိနီၤ ကစၢ်ယွၤန့ၣ်ဟ့ၣ်ပှၤ, အဃိသတးဒီး တကးဒံးဘၣ်တၢ်မၤသ့ၣ်တဖၣ်နာ်က့ အိၣ်ဝဲဒၣ်အါမံၤအါမံၤအဃိသတးဒီး ပဝဲသ့ၣ်တဖၣ်န့ၣ် ပမၤအီၤသ့လၢပလီၢ်ပကျဲပသနၢၣ်ဒၣ်ဝဲန့ၣ်သ့ အဃိသတးဒီး ကစၢ်ခရံာ်အဝဲနီၢ်ကစၢ်ဒၣ်ဝဲ အဲၣ်ဒိးဟ့ၣ်ဂံၢ်ဟ့ၣ်ဘါက့ၤပဝဲ ပျဲၢ်ဘီၣ်သ့ၣ်တဖၣ်လၢ ပကမၤဂ့ၤမၤအါထီၣ်က့ၤ တၢ်မၤကစၢ်ယွၤအတၢ်ဖံးတၢ်မၤဘၣ်နီၤ. တမ့ၢ်ထဲလၢပ ဟီတရါတၢ် ပစံၣ်တဲၤတဲလီၤတၢ်သ့ တမ့ၢ်ထဲလၢပကူစါယါဘျါတၢ်သ့အဃိဘၣ်. မ့ၢ်တခီန့ၣ် ပဝဲသ့ၣ်တဖၣ်န့ၣ် ကိးဒံနီၢ်ဂၤဒဲးန့ၣ် ကစၢ်ယွၤဟ့ၣ်ဃာ်ပှၤတၢ်လၢ်, တၢ်လၢ်လၢအအိၣ်ဒီးပှၤန့ၣ် ဂၤမံၤဂၤမံၤလီၤ. ကလဲၤဒၣ်ဝဲဒၣ်လီၤလၢအဒိၣ်ဒီးအဆံးလီၤ. ဘၣ်ဆၣ်သနာ်က့ဒီး လၢပတၢ်လၢ်တခါအံၤအဖီခိၣ်န့ၣ် ပထုးသူထီၣ်က့ၤအီၤမ့ၢ်သ့န့ၣ် ကမ့ၢ်တၢ်လၢကကဲဘျုးကဲဖှိၣ် ဒီးတကးဒံးဘၣ် ယွၤအလၤကပီၤစ့ၢ်ကီးကအိၣ်ဖျါထီၣ်ဝဲဒၣ်န့ၣ်လီၤ. အဃိသတးဒီး အအံၤန့ၣ်မ့ၢ်တၢ်တခါလၢ ပကဘၣ်မၤအါထီၣ်က့ၤ ပတၢ်မၤကစၢ်ယွၤအတၢ်ဖံးတၢ်မၤ လၢအမ့ၢ်တၢ်ဘၣ်ကစၢ်ယွၤအသးန့ၣ်လီၤ. ဒီးတၢ်ဂ့ၢ်သၢဘီတဘီန့ၣ် ဒီးအကတၢၢ်တဘီန့ၣ် ပကဘၣ်နာ်ယွၤ အခဲအံၤအါန့ၢ်ဒံးလၢညါန့ၣ်လီၤ. ဒီးတၢ်နာ်တခါအံၤစ့ၢ်ကီး ပဝဲသ့ၣ်တဖၣ်ဒုး ထီဘိဒီးထီဘိန့ၣ် ပမၤလိအီၤလီၤ. ပမ့ၢ်ဖးလံာ်လူၤကၣ်အဆၢဒိၣ် 8 အဆၢဖိ 22 တုၤလၢ 25 န့ၣ် ပသ့ၣ်ညါဘၣ်လၢ ကစၢ်ခရံာ်ဒီးအပျဲၢ်အဘီၣ်သ့ၣ်တဖၣ်န့ၣ် ဖဲအဝဲသ့ၣ်တဖၣ်ကလဲၤခီဂာ်ဝဲဒၣ် ပီၣ်လဲၣ်ကၤလံၤလါအဝၤဘးခီန့ၣ် ပကထံၣ်ဘၣ်လၢအဝဲသ့ၣ်တဖၣ်န့ၣ် ခီဂာ်ဝဲဒီး ကဘီဒီးဖဲန့ၣ်ဆၢကတီၢ်န့ၣ် အဝဲသ့ၣ်တဖၣ်ဘၣ်ကွၢ်ဆၢၣ်မဲာ်ဒီးကလံၤမုၢ်လပီသ့ၣ်တဖၣ် လီၤဒီးဒိဝဲဒၣ် ကဘီအဃိသတးဒီး ဖဲန့ၣ်ပှၤဂီၢ်မုၢ်လၢ အိၣ်လၢကဘီပူၤသ့ၣ်တဖၣ် ကစၢ်ခရံာ်အပျဲၢ်အဘီၣ်သ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် သူၣ်ပိၢ်သးဝးထီၣ်တၢ်လံ. ဖဲန့ၣ်ဆၢကတီၢ်န့ၣ် ကစၢ်ခရံာ်အီၤန့ၣ် အိၣ်လၢအဝဲသ့ၣ်တဖၣ်အထၢအသိးလီၤ. ဘၣ်ဆၣ်သနာ်က့ ကစၢ်ခရံာ်အီၤန့ၣ် မံသပ့ၤဘၣ်အသးဘၣ်နီၤ, မံသပ့ၤဘၣ်အသးအဃိသတးဒီး ဖဲန့ၣ်ဆၢကတီၢ်န့ၣ် ပကထံၣ်ဘၣ်လၢအပျဲၢ်အဘီၣ်လၢမုၢ်ကပိာ်ကစၢ်ခရံာ်အခံ ဒီးစံးတ့ၢ်လံအသးလၢအဝဲသ့ၣ်တဖၣ်န့ၣ် နာ်ကစၢ်ခရံာ်ဘၣ်ဆၣ်သနာ်က့ဒီး လၢအဝဲသ့ၣ်တဖၣ်အတၢ်ကွၢ်ဆၢၣ်မဲာ်တဘျီပူၤန့ၣ် ပကထံၣ်ဘၣ်လၢအတၢ်နာ်သ့ၣ်တဖၣ်န့ၣ် ဒံဝ့ၤဒံဝီၤဝဲဒၣ်သ့န့ၣ်လီၤ. အဃိသတးဒီး ကစၢ်ခရံာ် သိၣ်လိစ့ၢ်ကီးပဝဲနၤယၤလၢနီၤ မုၢ်မဆါတနံၤညါအံၤ ဒ်ပစံးလီၤပသးလၢပမ့ၢ် ပပိာ်ကစၢ်ခရံာ်အခံ ပစူၢ်က့ၤနာ်က့ၤကစၢ်ခရံာ်ဘၣ်ဆၣ်သနာ်က့ဒီး ပတၢ်နာ်တခါအံၤန့ၣ် ဒံဝ့ၤဒံဝီၤဝဲဒၣ်သ့. အဃိသတးဒီး ဖဲန့ၣ်န့ၣ် ပကထံၣ်ဘၣ်လၢကစၢ်ခရံာ်န့ၣ် အဝဲ ဖဲအပျဲၢ်အဘီၣ်သ့ၣ်တဖၣ် ကိးဆၢထၢၣ်ဒီးအဝဲဂဲၤဆၢထၢၣ်ဒီးဒုးဝဲဒၣ် ကလံၤလပီသ့ၣ်တဖၣ် ဆၢကတီၢ်န့ၣ် ပကထံၣ်ဘၣ်လၢကလံၤလပီသ့ၣ်တဖၣ်န့ၣ် အိၣ်ဂၢၢ်တပၢၢ်က့ၤန့ၣ်လီၤ. အဃိသတးဒီးဖဲန့ၣ်ဆၢကတီၢ်န့ၣ် ကစၢ်ခရံာ်န့ၣ် ကွၢ်ဃီၤဝဲဒၣ်အပျဲၢ်အဘီၣ်သ့ၣ်တဖၣ်ဒီးတဲဝဲဒၣ် သုစံးလၢသုတၢ်နာ် အိၣ် ဘၣ်ဆၣ်သနာ်က့ခဲအံၤသုတၢ်နာ်န့ၣ်အိၣ်ဖဲလဲၣ်. အဃိသတးဒီး မ့ၢ်တၢ်တခါလၢတၢ်သံကွၢ်တခါလၢဒုးသ့ၣ်နီၣ်ထီၣ်စ့ၢ်ကီးပှၤလီၤ. ပဝဲနာ်က့န့ၣ် တဘျီဘျီန့ၣ် ပတၢ်ဂံၢ်စၢ်ဘါစၢ်အိၣ်လီၤ. ခီဖျိလၢပတၢ်စူၢ်တၢ်နာ်မ့ၢ်အိၣ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့ဒီး လၢတၢ်လဲၤခီဖျိပူၤန့ၣ် ပတၢ်နာ်သ့ၣ်တဖၣ်အံၤန့ၣ် စံးလီၤစှၤဝဲဒၣ်သ့အဃိသတးဒီး ကစၢ်ခရံာ်နီၢ်ကစၢ်ဒၣ်ဝဲန့ၣ် အဲၣ်ဒိးဒုးသ့ၣ်နီၣ်ထီၣ်က့ၤပှၤ လၢပတၢ်အိၣ်မူပူၤ တၢ်လဲၤခီဖျိကွၢ်ဆၢၣ်မဲာ်ပူၤဒၣ်လဲာ်န့ၣ်က့ ပတၢ်စူၢ်တၢ်နာ်န့ၣ် ကဘၣ်အါထီၣ် ကဘၣ်ယိာ်ထီၣ်ဝဲဒၣ်န့ၣ်လီၤ. အဃိသတးဒီး ပမ့ၢ်ကွၢ်ကဒီးဖဲလံာ်လူၤကၣ်အဆၢဒိၣ် 1 အဆၢဖိ 8 22 န့ၣ် ပကထံၣ်ဘၣ်ဝဲဒၣ် နီၢ်ဒီမါဝၤခံဂၤလၢအမ့ၢ်ဝဲဒၣ် စီၤစဃရံဒီးနီၢ်အဲလံၤစဘ့ၣ်လီၤ. အဝဲဒီမါဝၤခံဂၤန့ၣ် ပမ့ၢ်ကွၢ်က့ၤန့ၣ် အဝဲသ့ၣ်တဖၣ်အတၢ်အိၣ်မူန့ၣ် မ့ၢ်ပှၤသ့ၣ်တဖၣ်လၢတီဝဲလိၤဝဲလၢကစၢ်ယွၤအမဲာ်ညါ ဒီးမ့ၢ်ပှၤသ့ၣ်တဖၣ်လၢ ပကတဲလဲၣ် အိၣ်မူဒ်တၢ်ဘၣ်ကစၢ်ယွၤအသးအဃိသတးဒီးနီၤ တၢ်ပာ်ဒ့ၣ်ပာ်ကမၣ်အလီၢ်တအိၣ်ဘၣ်နီၤ. ဘၣ်ဆၣ်သနာ်က့ဒီး လၢပှၤဒီမါဝၤခံဂၤအံၤန့ၣ် အဝဲသ့ၣ်တဖၣ်အတၢ်ဂံၢ်စၢ်ဘါစၢ်အဖိန့ၣ်နီၤ ခီဖျိလၢအဝဲသ့ၣ်တဖၣ်န့ၣ် ထီၣ်ပှၤဒီး ပကတဲလဲၣ် အသးပှၢ်လံအဃိသတးဒီး အဖိတအိၣ်ဘၣ်, ဖိတအိၣ်ဘၣ်. ဘၣ်ဆၣ်သနာ်က့ဒီးဖဲန့ၣ် ခီဖျိလၢကစၢ်ယွၤန့ၣ်သ့ၣ်ညါဝဲ ထံၣ်ဝဲလၢ ပှၤနီၢ်ဒီမါဝၤခံဂၤမ့ၢ်ပှၤလၢ တီဝဲလိၤဝဲ မ့ၢ်ပှၤလၢ အိၣ်မူဒ်တၢ်ဘၣ်ကစၢ်ယွၤအသးအဃိသတးဒီး ကစၢ်ယွၤန့ၣ် အဲၣ်ဒိးဟ့ၣ်အီၤဖိတဂၤဘၣ်နီၤ. ဘၣ်ဖဲန့ၣ်ဆၢကတီၢ်န့ၣ် ကစၢ်ယွၤန့ၣ် ပျဲလီၤဝဲကလုၢ် ဒီးအကလုၢ်န့ၣ် တဲဝဲဒၣ် ဖဲစီၤစဃရံအဝဲမၤပှၤလုၢ်တၢ်အတၢ်မၤဘၣ်နီၤ, ပှၤလုၢ်တၢ်ဒိၣ်အတၢ်မၤလၢတၢ်လုၢ်ဟံၣ်ပူၤဆၢကတီၢ်န့ၣ် ကလုၢ်န့ၣ်ဟဲဒီးတဲဝဲဒၣ် အခဲအံၤန့ၣ် နမါန့ၣ် ကဒၢထီၣ်ဒီးကဒိးန့ၢ်ဘၣ်ဝဲဖိတဂၤ, ဒီးဖိတဂၤန့ၣ် နကဘၣ်ယူၢ်န့ၢ်အမံၤဝဲဒၣ်လၢ အမံၤလၢအမ့ၢ်ဝဲဒၣ်စီၤယိၤဟၣ်န့ၣ်လီၤ. ဘၣ်ဖဲန့ၣ်ဆၢကတီၢ်န့ၣ် စီၤစဃရံန့ၣ် အဝဲ ပကတဲဒ်လဲၣ် တၢ်မ့ၢ်ပှၤဟီၣ်ခိၣ်ဖိလီၤန့ၣ် အဝဲနာ်က့န့ၣ် ဖဲအဝဲနၢ်ဟူဝဲ မူခိၣ်ကလူးတၢ်တဲအီၤန့ၣ် အဝဲအသးဖိန့ၣ် ဒံဝ့ၤဒံဝီၤတဲဝဲဒၣ် ဘၣ်ဃးဒီးတၢ်ဂ့ၢ်တခါအံၤန့ၣ် ကဲထီၣ်အသးဘၣ်ကသ့ဧါ. ဘၣ်မနုၤအဃိသတးလဲၣ် ပနီၢ်ဒီမါဝၤခံဂၤန့ၣ် ပသးပှၢ်တ့ၢ်လံ အဃိသတးဒီး ပကဒိးန့ၢ်ဘၣ်ဖိန့ၣ် တမ့ၢ်တၢ်လၢ ပကတဲဒ်လဲၣ် ညီဘၣ်ဘၣ်နီၤ. အဃိသတးဒီးဖဲန့ၣ်ဆၢကတီၢ်န့ၣ် အဝဲအတၢ်နာ်တခါန့ၣ် ဒံဝ့ၤဒံဝီၤအဃိသတးဒီး မူခိၣ်ကလူးန့ၣ် အတၢ်တဲအီၤ ခီဖျိလၢ နတနာ်ဘၣ်ယကလုၢ်တခါအံၤ လၢကလၢထီၣ်ပှဲၤထီၣ် အဃိသတးဒီး ဖဲ ယတၢ်ကတိၤတခါအံၤ တလၢထီၣ်ပှဲၤထီၣ်ဒံးဘၣ်န့ၣ် နၤန့ၣ် နကအိၣ်တအုၣ် ပမ့ၢ်တဲလၢပကျိာ်စိၤဒီး နကတိၤတၢ်တသ့ဘၣ်ဘၣ်နီၤ, တဘၣ်ဘၣ်နီၤ, နကကဲထီၣ်ပှၤအုၣ်အါတဂၤဘၣ်နီၤ. အဃိသတးန့ၣ် ဖဲန့ၣ်ဆၢကတီၢ်န့ၣ် မူခိၣ်ကလူးန့ၣ်တဲဝဲဒၣ် စီၤစဃရံန့ၣ်ဝံၤ ဘၣ်ဖဲန့ၣ်ဆၢကတီၢ်န့ၣ် ပကထံၣ်ဘၣ်လၢ ပမ့ၢ်တဲလၢအပူၤန့ၣ်နီၤ, စီၤစဃရံန့ၣ် အဝဲကဲထီၣ်ပှၤအိၣ်တအုၣ်တဂၤ တုၤအဝဲအဖိအိၣ်ဖျဲၣ်ထီၣ်တစုန့ၣ်လီၤ. အဃိသတးဒီး ပကထံၣ်ဘၣ်လၢဖဲအံၤနာ်က့န့ၣ် ပမ့ၢ်စံးလီၤပသးလၢ ပမ့ၢ်ပှၤလၢတီဝဲလိၤဝဲ, ပမ့ၢ်ပှၤလၢအိၣ်မူဒံးတၢ်ဘၣ်ကစၢ်ယွၤအသးအသိး ဘၣ်ဆၣ်သနာ်က့ဒီး တဘျီဘျီန့ၣ် ပတၢ်စူၢ်တၢ်နာ်တခါအံၤန့ၣ် စံးလီၤစှၤလီၤဝဲဒၣ်သ့. အဃိသတးဒီး ပကဘၣ်ပလီၢ်က့ၤဝဲဒၣ်န့ၣ်လီၤ. အဃိသတးဒီးပကထံၣ်ဘၣ်လၢ ပှၤကူၣ်ဘၣ်ကူၣ်သ့လၢအမ့ၢ်ဝဲဒၣ် Catherine Percival န့ၣ် အဝဲတဲဝဲဒၣ်ဒ်လဲၣ်ဒီး တၢ်စူၢ်တၢ်နာ်န့ၣ် မ့ၢ်တၢ်တမံၤလၢပထံၣ်အီၤတသ့ဘၣ်ဆၣ်သနာ်က့န့ၣ် ပလၢၢ်ဘၣ်အီၤလီၤ. တၢ်စူၢ်တၢ်နာ်မ့ၢ်တၢ်ဂံၢ်တၢ်ဘါဖဲပပလၢၢ်ဘၣ်လၢပတအိၣ်ဒီးတၢ်နီတမံၤဘၣ်လီၤ. တၢ်စူၢ်တၢ်နာ်န့ၣ် မ့ၢ်တၢ်မုၢ်လၢ်ဖဲတၢ်ခဲလၢာ်ဖျါလၢအလီၤမၢ်န့ၢ်ပှၤအခါန့ၣ်လီၤ. အဃိသတးဒီး တဂီၤညါအံၤ ဒ်ပတၢ်ဂ့ၢ်စံးဘၣ်ပှၤအသိး အခဲအံၤအါန့ၢ်ဒ်လၢညါ အသိးန့ၣ် မ်ပကမ့ၢ်ပှၤသ့ၣ်တဖၣ်လၢ ပကစံးဘျုးကစၢ်ယွၤအခဲအံၤအါန့ၢ်ဒ်လၢညါ, ဒီးပကမၤအါထီၣ်က့ၤပတၢ်စံးဘျုးစံးထီၣ်ပတြၢၤကစၢ်ယွၤ, ဒ်န့ၣ်အသိး ပကမ့ၢ်ပှၤသ့ၣ်တဖၣ်လၢမၤကစၢ်ယွၤအတၢ်မၤအခဲအံၤအါန့ၢ်ဒ်လၢညါ, ဒီးပကမၤတၢ်လၢကစၢ်ယွၤအလၤကပီၤ ကအိၣ်ဖျါထီၣ်အဂီၢ်န့ၣ်တက့ၢ်. တကးဒံးဘၣ် မ်ပကမ့ၢ်ပှၤလၢအနာ်က့ၤကစၢ်ယွၤအခဲအံၤအါန့ၢ်ဒ်လၢညါ, ဒီးပကအိၣ်ဂၢၢ်ဆိးကျၢၤလၢတၢ်နာ်အီၤအပူၤ, ဒီးမၤအါထီၣ်က့ၤပတၢ်နာ်န့ၢ်အီၤတက့ၢ်. အဃိသတးဒီး လံာ် 1 ကရံၣ်သူး အဆၢဒိၣ် 15 အဆၢဖိ 58 သိၣ်လိပှၤလၢ မၤသးဒ်န့ၣ်ဒီး ပုၢ်သ့ၣ်ဝဲၢ်သ့ၣ်လၢယအဲၣ်အီၤသ့ၣ်ဧၢ, မ့ၢ်သုသ့ၣ်ညါလၢသုမၤတၢ်လၢကစၢ်အပူၤန့ၣ် တမ့ၢ်ဘၣ်တၢ်ကလီကလီဘၣ်သတးဒီး, မ်သုအိၣ်စံာ်အိၣ်ကျၢၤအိၣ်ဂၢၢ်အိၣ်ခၢၣ်, ဒီးမၤတၢ်အါအါဂီၢ်ဂီၢ်လၢကစၢ်အတၢ်မၤတထံၣ်ဃီတက့ၢ်. မ်ကစၢ်ယွၤကဆိၣ်ဂ့ၤက့ၤကလုၢ်ကထါ, ဒီးဆိၣ်ဂ့ၤဘၣ်က့ၤပဝဲယွၤပှၤဂီၢ်မုၢ်, ဒီး ဂီၤလီၤကတီၢ်နၣ်ရံၣ်အံၤ တၢ်လၢပဝဲသ့ၣ်တဖၣ်ပကဘၣ်မၤအါထီၣ်က့ၤအီၤ, ပတၢ်အိၣ်မူန့ၣ် ပကဘၣ်မၤဂ့ၤထီၣ်က့ၤအီၤခံစးန့ၣ် ကမူဝဲလၢပပူၤ, ဒီးပကမ့ၢ်ပှၤသ့ၣ်တဖၣ်လၢ မၤလၤကပီၤကစၢ်ယွၤတုၤတၢ်လၢတၢ်ပှဲၤတစုန့ၣ် မ့ၢ်ယတၢ်ဆၢဂ့ၤဆၢဝါန့ၣ်လီၤ. ဒီးခဲအံၤန့ၣ် ပကလဲၤဆူတၢ်ထုကဖၣ်န့ၣ်လီၤ. ဒီးတချုးလၢပလဲၤဆူတၢ်ထုကဖၣ်န့ၣ် ပကသးတၢ်ထုကဖၣ်ထဲတဆၢ မ့ၢ်ဝံၤဒီး ယနီၢ်ကစၢ်ဒၣ်ဝဲဃ့ဘါထုကဖၣ်တၢ်န့ၣ်လီၤ. ဘါထုကဖၣ် လၢပရီတၢ်အဲၣ်ပၢ်သးစီဆှံယွၤကစၢ်ဧၢ, ပသးပှဲၤမးဒီးတၢ်စံးဘျုးက့ၤကစၢ်ဘျုးဖှိၣ်ဒိၣ်မးန့ၣ်လီၤ. မ့ၢ်ဂ့ၢ်ဒ်လဲၣ်ဘူးကတၢၢ်မုၢ်နၤဒီး နညါကစၢ်ပူၤမံပှၤဖုပၢၢ်ထီၣ်ပှဲၤဒီးတၢ်အဲၣ်ဘါတၢ်အိၣ်ဆူၣ်အိၣ်ချ့, ဒီးပထံၣ်န့ၢ်ကစၢ်ဆူတၢ်ဘၣ်တ့ဃံလၤသီတနံၤဃိဒီးတၢ်ဘျုးဒိၣ်မးန့ၣ်လီၤ. ပၢ်သးဘိယွၤဧၢ, ဒီးတကးဒံးဘၣ်ဂီၤဒီးကတီၢ်နၣ်ရံၣ် ကစၢ်ယွၤဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ် လၢပကဘၣ်ဘူၣ်ထီၣ်ဘါထီၣ်ကစၢ်ယွၤ, ဒီးပကရ့ဒီးကစၢ်ယွၤ ခီဖျိလၢပတၢ်ထုကဖၣ်သကွံာ်ကညးသ့ၣ်တဖၣ်မ့ၢ်ဂ့ၤ, ခီဖျိလၢတၢ်မၤလိက့ၤကစၢ်ယွၤအကလုၢ်ကထါ ဒီးတၢ်ဟ့ၣ်ခီဟ့ၣ်နီၤလိာ်သးအပူၤ, ဒီးတကးဒံးဘၣ်တၢ်သးဝံၣ်စံးထီၣ်ပတြၢၤ မၤလၤကပီၤကစၢ်ယွၤအဃိဒီးတၢ်ဘျုးဒိၣ်မးန့ၣ်လီၤ. ဒီးဂီၤဒီးကတီၢ်နၣ်ရံၣ်အံၤ နီၢ်ကစၢ်ဒၣ်ဝဲလၢယတၢ်ဒုးသ့ၣ်နီၣ်ထီၣ် ဒီးပတၢ်ဟ့ၣ်ခီဟ့ၣ်နီၤကစၢ်ယွၤအကလုၢ်ကထါအံၤန့ၣ် ကမ့ၢ်ကစၢ်ယွၤအသးစီဆှံကစံးကတိၤတၢ်ဒီးပှၤ, ဒီးကစၢ်ယွၤအသးစီဆှံကမူလၢပပူၤ, ဒီးကကဲထီၣ်စ့ၢ်ကီးသးတၢ်ဟ့ၣ်တၢ်ဘါ, ဒီးပတၢ်ဂ့ၢ်မိၢ်ပှၢ်စံးဘၣ်ပှၤလၢပကဘၣ်မၤအါထီၣ်က့ၤတၢ် ပကဘၣ်မၤဂ့ၤထီၣ်က့ၤတၢ် အခဲအံၤ လၢအါန့ၢ်ဒ်လၢညါအသိးန့ၣ်, ဂီၤဒီးကတီၢ်နၣ်ရံၣ်အံၤ ပကမ့ၢ်ဖိသ့ၣ်တဖၣ်လၢစံးဘျုးစံးထီၣ်ပတြၢၤက့ၤကစၢ်ယွၤအဘျုးအဖှိၣ်အါန့ၢ်ဒ်လၢညါ, ဒီးပကမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢမၤကစၢ်ယွၤအတၢ်မၤအါန့ၢ်ဒ်လၢညါ, ပကမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢ ပကပှဲၤဒီးတၢ်စူၢ်တၢ်နာ် ဂၢၢ်ဂၢၢ်ကျၢၤကျၢၤအါန့ၢ်ဒ်လၢညါကသ့န့ၣ် ကစၢ်ဧၢ, ဝံသးစူၤသိၣ်လိပှၤ ဒီးထူၣ်စုနဲၣ်ကျဲဘၣ်ပှၤန့ၣ်တက့ၢ်. မ့မ့ၢ်လၢပဂံၢ်ပဘါပနီၢ်ကစၢ်ဒၣ်ဝဲန့ၣ် ပမၤအီၤတလၢတပှဲၤဘၣ်. အဃိသတးဒီးကစၢ်ဧၢ, လဲၤတၢ်ဒီးပှၤ ဒီးမၤလၢမၤပှဲၤပှၤ, ဒီးပကမ့ၢ်ဖိသ့ၣ်တဖၣ်လၢ မူထွဲမၤထွဲ ဒီးမၤလၢပှဲၤ ကစၢ်ယွၤအတၢ်တိာ် တုၤတၢ်အိၣ်မူ လၢဝဲပှဲၤဝဲတစုသၢန့ၣ် မ့ၢ်ပတၢ်ဃ့သကွံာ်ညါန့ၣ်လီၤ. ကစၢ်ဧၢ, ဆိၣ်ဂ့ၤဘၣ်က့ၤကစၢ်ယွၤပှၤဂီၢ်မုၢ်ဖိမုၣ်ဖိခွါကိးဒံနီၢ်ဂၤဒဲးလၢသူၣ်ဘူၣ်သးစူၤစးခီၣ်ထံးမဲာ်ညါ လၢဂီၤဒီးကတီၢ်နၣ်ရံၣ်အံၤ ပစုလီၤပခိၣ် ဒီးပတၢ်ဂံၢ်စၢ်ဘါစၢ် ဒီးပတၢ်မိၣ်န့ၢ်သးလီသ့ၣ်တဖၣ်ဒုးကအိၣ်ဝဲဒၣ်လီၤ. တအိၣ်သဒၢလၢကစၢ်ခီၣ်ထံးမဲာ်ညါဘၣ်. ဝံသးစူၤ ကစၢ်ကမၤလၢမၤပှဲၤက့ၤန့ၢ်ပတၢ်လိၣ်သ့ၣ်တဖၣ်, ဒီးကစၢ်ကပျၢ်ကွံာ်န့ၢ်ပတၢ်သရူးတၢ်ကမၣ်လၢကခိးတြီတၢ်ဆူၣ်ကျဲသ့ၣ်တဖၣ်, ဒီးကစၢ်ကပၢပှၤဆှၢပှၤလၢပတၢ်အိၣ်မူခါဆူညါ ဝံသးန့ၣ်မ့ၢ်ပတၢ်ဃ့သကွံာ်ကညးဒီးဒိးအးလီၤလၢကစၢ်စုပူၤန့ၣ်လီၤ. ပၢ်သးဘိယွၤဧၢ, ဂီၤဒီးကတီၢ်နၣ်ရံၣ်အံၤ ပသ့ၣ်နီၣ်ဆၢဆၢဘၣ်က့ၤ ပတၢ်အိၣ်ဖှိၣ် ခိၣ်နၢ်ပတၢ်အိၣ်ဖှိၣ် သရၣ်သမါ ပတၢ်အိၣ်ဖှိၣ်မၤတံၤမၤသကိး ပတၢ်အိၣ်ဖှိၣ်ဖိလံၤပျဲၢ်ကိးဒံနီၢ်ဂၤဒဲး လၢအိၣ်လၢလီၢ်အံၤလီၢ်ဘူး ဒီးတကးဘၣ်တဂၤဘၣ်တဂၤလၢပလီၢ်ပကျဲသနာ်ဝဲ တၢ်လၢပကူၣ်ထီၣ်ဖံးမၤတမံၤလၢ်န့ၣ် ယွၤလၤကပီၤကအိၣ်ဖျါထီၣ် ဒီးကစၢ်ဆိၣ်ဂ့ၤဘၣ်က့ၤ ပတၢ်အိၣ်ဖှိၣ်တၢ်ဖံးတၢ်မၤ တၢ်သးခုကစီၣ်တၢ်ဖံးတၢ်မၤအံၤန့ၣ် ကမ့ၢ်တၢ်ဘၣ်ကစၢ်ယွၤအသး ဒီးကစၢ်ယွၤကလူလီၤဂာ်လီၤတၢ်ဆိၣ်ဂ့ၤ ဒီးကဒိၣ်ထီၣ်လဲၤထီၣ်ထီၣ် ဒီးပကမၤဘၣ်ဒံးကစၢ်ယွၤတၢ်သးခုကစီၣ်လၢတၢ်အဲၣ်တၢ်ကွံတၢ်ဃူတၢ်ဖိး တၢ်လဲၤလၢညါလိာ်သး ဒီးတၢ်ဒိၣ်ထီၣ်လဲၤထီၣ်ထီၣ်ကအိၣ်ဝဲလၢနီၢ်ခိနီၢ်သး ခံမံၤခံတြၢလၢာ်ကသ့န့ၣ် မ့ၢ်ပတၢ်ဃ့သကွံာ်ညါန့ၣ်လီၤ. ဒီးကစၢ်ကဆိၣ်ဂ့ၤဘၣ်က့ၤ ပတၢ်သးခုကစီၣ်တၢ်ဖံးတၢ်မၤ ဝဲၤကျိၤတခါဘၣ်တခါ ဒီးခိၣ်နၢ်တဂၤဘၣ်တဂၤ ဒိးစံးပြံသွါလၢလီၢ်ကျဲသနာ်ဝဲ ဒ်တၢ်လၢ်လၢအိၣ်ဒီးပှၤအသိးန့ၣ် ပကဟ့ၣ်ဆၢဘၣ်က့ၤကစၢ်ယွၤအဂ့ၤကတၢၢ် ကသ့န့ၣ်ပၢဆှၢဒီးမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိး ပအိၣ်စ့ၢ်ကီးဒီးပတၢ်အိၣ်ဖှိၣ် မၤတံၤမၤသကိး ပတၢ်အိၣ်ဖှိၣ် ခိၣ်နၢ်သ့ၣ်တဖၣ် လၢအိၣ်လၢလီၢ်ယံၤလီၢ်ဘူး လၢအဝဲသ့ၣ်တဖၣ်အတၢ်မၤသကိးတၢ်ဒီးပမိၢ်တၢ်အိၣ်ဖှိၣ် ခီဖျိလၢတၢ်မၤဘူၣ်မၤတီၢ် ခီဖျိလၢတၢ်ထုကဖၣ်ဆၢဆၢဝါ ခီဖျိလၢ ဆူအတၢ်မၤဂ့ၤသ့ၣ်တဖၣ်န့ၣ် အိၣ်ဝဲဒၣ်အါမးအဃိသတးဒီး ပသးခုဒီးစံးဘျုးက့ၤကစၢ်ဘျုးဖှိၣ်ဒိၣ်မးလၢ ကစၢ်ယွၤကတဲာ်ကတီၤန့ၢ် မိၢ်ပၢ်ဒီပုၢ်ဒီဝဲၢ် မၤတံၤမၤသကိးတၢ်ဒီးပမိၢ်တၢ်အိၣ်ဖှိၣ် တဖုညါအဃိဒီး ပသးခုဒီးစံးဘျုးက့ၤကစၢ်ဘျုးဖှိၣ်ဒိၣ်မး ဒီးဆိၣ်ဂ့ၤဘၣ်က့ၤ ပမိၢ်ပၢ်ဒီပုၢ်ဒီဝဲၢ်ကိးဒံနီၢ်ဂၤဒဲး တၢ်လၢအဝဲသ့ၣ်တဖၣ်ကူၣ်ထီၣ်ဖံးမၤဝဲ တမံၤလၢ်န့ၣ် ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤ အါန့ၢ်ဒံးဒိၣ်န့ၢ်ဒံးအလီၢ် ဒီးအဒိၣ်ကတၢၢ်န့ၣ် ကမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢမူဒီးမၤလၤကပီၤဘၣ်ဒံးကစၢ်ယွၤသ့န့ၣ် မ့ၢ်ပတၢ်ဆၢဆၢဝါန့ၣ်လီၤ. ဒီးဒ်န့ၣ်အသိးပဆၢဆၢဘၣ်က့ၤ ပထံကီၢ်ကီၢ်ပယီၤတဘ့ၣ်အံၤအဂီၢ် စးထီၣ်လၢထံကီၢ်ခိၣ်နၢ်တုၤလီၤလၢထံဖိကီၢ်ဖိကိးဒံနီၢ်ဂၤဒဲး ကအိၣ်ဆူၣ်အိၣ်ချ့ပှဲၤပှဲၤဘၣ် ဒီးကစၢ်ယွၤကဆိၣ်ဂ့ၤဘၣ်က့ၤ ပထံကီၢ်ကီၢ်ပယီၤတဘ့ၣ်အံၤ ကစၢ်ယွၤကပၢပၢက့ၤတၢ် ဒီးကစၢ်ယွၤကဟ့ၣ်န့ၢ်သါက့ၤပှၤ ခိၣ်နၢ်လၢဘၣ်ကစၢ်ယွၤအသး ဒီးတကးဒံးဘၣ်ကစၢ်ကဆိၣ်ဂ့ၤဘၣ်က့ၤထံဖိကီၢ်ဖိ လၢဘၣ်ကွၢ်ဆၢၣ်မဲာ်တၢ်ဒုးတၢ်ယၤအဃိဒီးဘၣ်ဃ့ၢ်မှံဟးဖျိး ဘၣ်အိၣ်လၢတၢ်ကီတၢ်ခဲ တၢ်နးတၢ်ဖှီၣ် တၢ်သၣ်ဝံၤလီၤဒိ တၢ်သူၣ်ပျံၤသးဖုးသ့ၣ်တဖၣ်န့ၣ် အိၣ်ဝဲဒၣ်အါမးလီၤ. ပမၤစၢၤလၢပဂံၢ်ပဘါလၢပတၢ်ကူၣ်တၢ်ဆးမ့ၢ်တသ့ဘၣ်ဆၣ်သနာ်က့ဒီး ထဲတမံၤ ပကွၢ်ဒီးတၢ်သးကညီၤလၢကစၢ်အအိၣ် ဝံသးစူၤကစၢ်ယွၤကလဲၤတၢ်ဒီးအဝဲသ့ၣ်တဖၣ် ဒီးကစၢ်ကဟ့ၣ်အီၤသးတၢ်ဂံၢ်တၢ်ဘါ လၢပှၤကညီဟ့ၣ်အီၤတသ့တန့ၢ်သ့ၣ်တဖၣ် ဒီးအဝဲသ့ၣ်တဖၣ်ကဒိးန့ၢ်ဘၣ်သးတၢ်ဂံၢ်တၢ်ဘါလၢလၢပှဲၤပှဲၤ ဒီးလၢတၢ်လဲၤခီဖျိကွၢ်ဆၢၣ်မဲာ်ပူၤန့ၣ် ကမ့ၢ်ကစၢ်ဖိလံၤသ့ၣ်တဖၣ်လၢ ကဂံၢ်ထီၣ်ဒွးထီၣ်က့ၤတၢ်ဆိၣ်ဂ့ၤလၢဘၣ်အီၤ ဒီးကမူမၤလၤကပီၤကစၢ်ယွၤအါန့ၢ်ဒိၣ်န့ၢ်ဒံးလီၤသ့န့ၣ် မ့ၢ်ပတၢ်ဆၢဆၢဝါန့ၣ်လီၤ. ဒ်န့ၣ်အသိး ပဆၢဆၢဘၣ်က့ၤ ထံဖိကီၢ်ဖိ ဒီးထံကီၢ်ခိၣ်နၢ် လၢဘၣ်တၢ်ဖီၣ်ဃာ်စၢဃာ်အီၤလၢတၢ်တီတလိၤပူၤ ဒီးဒ်န့ၣ်အသိးလၢတၢ်မၤအၢမၤနးအပူၤ ဒီးဘၣ်ဟ့ၣ်လီၤသးသမူသ့ၣ်တဖၣ်န့ၣ် အိၣ်ဝဲဒၣ်အါမးအဃိသတးဒီးကစၢ်ဧၢ ပဆၢဆၢဘၣ်က့ၤ ခီဖျိလၢပခိၣ်ပနၢ် ခီဖျိလၢပထံဖိကီၢ်ဖိလၢအဝဲသ့ၣ်တဖၣ်အတၢ်အိၣ်မူ တၢ်အဲၣ်ထံကီၢ်ဒီးတၢ်မ့ၢ်တၢ်တီအဃိသတးဒီး အဝဲသ့ၣ်တဖၣ်ဆၢထၢၣ်ဝဲဒၣ်လၢထံကီၢ်ဒီးပှၤကလုာ်အဂီၢ်ဒူဒူ ဒီးဟ့ၣ်လီၤတ့ၢ်လံအသးအဃိသတးဒီး ပဆၢဆၢဝါလၢအဝဲသ့ၣ်တဖၣ်အတၢ်ဂ့ၤတၢ်ဝါအံၤန့ၣ် ကလီၤဘၣ်က့ၤလၢဖိစိၤလံၤစိၤဒီးကဒိးန့ၢ်ဘၣ်က့ၤထံကီၢ်တၢ်မုာ်တၢ်ခုၣ်တၢ်ဃူတၢ်ဖိးတၢ်သဘျ့ ဒီးကဒိးန့ၢ်ဘၣ်က့ၤဝဲတၢ်အဲၣ်တၢ်ကွံတၢ်မ့ၢ်တၢ်တီ ဒီးတကးဒံးဘၣ် ကမ့ၢ်စ့ၢ်ကီးအဒိၣ်ကတၢၢ်န့ၣ် ကမ့ၢ်စ့ၢ်ကီးထံကီၢ်တဘ့ၣ်လၢ ကစိာ်ကဖီထီၣ်က့ၤကစၢ်ယွၤအလၤကပီၤ ဒီးကစၢ်ယွၤအမံၤကဘၣ်တၢ်လၤတၢ်ကပီၤတၢ်စံးထီၣ်ပတြၢၤစူၤဃာ်န့ၣ်တက့ၢ်. ဒ်န့ၣ်အသိးကစၢ်ဧၢ ပဆၢဆၢဘၣ်က့ၤဒ်စ့ၢ်ကီး ထံကီၢ်ခိၣ်နၢ်လၢကဘၣ် သူၣ်ကျဲရဲၣ်ကျဲ မၤဘၣ်လီၢ်ဘၣ်စးက့ၤထံကီၢ် အတၢ်အိၣ်တၢ်ဆိးသ့ၣ်တဖၣ် စ့ၢ်ကီးအိၣ်ဝဲဒၣ်. အဃိသတးဒီးပဆၢဂ့ၤဆၢဝါက့ၤပခိၣ်ပနၢ်လၢကစၢ်ယွၤဃုထၢပာ်လီၤသ့ၣ်တဖၣ်န့ၣ် ကမ့ၢ်ခိၣ်နၢ်လၢကသ့ၣ်ညါထူသ့ၣ်ညါယွၤပာ်ဒိၣ်ယွၤ ဒီးကဟံးန့ၢ်တၢ်ကူၣ်သ့တၢ်သ့ၣ်ညါလၢဟဲခီဖျိသးလၢပၢ်သးဘိယွၤအအိၣ် ဒီးကစၢ်ယွၤကကတဲာ်ကတီၤန့ၢ်တၢ်ဆိၣ်ဂ့ၤ, ဒီးန့ၣ်အသိးဆိၣ်ဂ့ၤဘၣ်က့ၤပထံဖိကီၢ်ဖိသ့ၣ်တဖၣ်စ့ၢ်ကီး မုၢ်တနံၤ ကစၢ်ယွၤကကတဲာ်ကတီၤန့ၢ်တၢ်အိၣ်တၢ်ဆိး ဒီးအဝဲသ့ၣ်တဖၣ် ကက့ၤဆီလီၤအိၣ်ဘၣ်က့ၤဝဲလၢအတၢ်အိၣ်တၢ်ဆိး ဒီးကက့ၤသူၣ်ထီၣ်ဘၣ်က့ၤဝဲ တၢ်သူၣ်ထီၣ်သ့ၣ်တဖၣ်အါအဂ့ၤန့ၣ် ဒိၣ်န့ၢ်ဒံးအလီၢ်ကတၢၢ်န့ၣ် မ့ၢ်ပတၢ်ဆၢဂ့ၤဆၢဝါန့ၣ်လီၤ. ဒီးကစၢ်ဧၢ, ပဆၢဂ့ၤဆၢဝါဘၣ်က့ၤဒံးစ့ၢ်ကီးလၢ ပှၤဘၣ်ကီဘၣ်ခဲ ဘၣ်ဃ့ၢ်မှံဟးဖျိးဆၢကတီၢ် ပအိၣ်စ့ၢ်ကီးဒီး ကစၢ်ယွၤဖိလံၤပျဲၢ်ဘီၣ်သ့ၣ်တဖၣ်လၢမၤဂ့ၤမၤစၢၤ ပှၤလၢအလိၣ်ဘၣ်တၢ်မၤစၢၤသ့ၣ်တဖၣ်, အဃိသတးဒီးပဆၢဂ့ၤဆၢဝါဘၣ်က့ၤ ပအိၣ်စ့ၢ်ကီးဒီးပဒီပုၢ်ဒီဝဲၢ်လၢမၤဂ့ၤမၤစၢၤတၢ်ကိးဒံနီၢ်ဂၤဒဲး တဂၤလၢလီၢ်ကျဲသနၢၣ်ဒၣ်ဝဲ, ဒီးတဒူၣ်လၢလီၢ်ကျဲသနၢၣ်ဒၣ်ဝဲ, ဒီးတၢ်ကရၢကရိလၢတခါဘၣ်တခါပူၤ ကစၢ်ယွၤကလူလီၤဂာ်လီၤတၢ်ဆိၣ်ဂ့ၤ, ဒီးအဝဲသ့ၣ်တဖၣ်အတၢ်မၤဂ့ၤမၤစၢၤအံၤန့ၣ် ကဒိးန့ၢ်ဘၣ်က့ၤဝဲ တၢ်သးတၢ်ဂံၢ်တၢ်ဘါ ကဒိးန့ၢ်ဘၣ်က့ၤဝဲတၢ်ဘျုးတၢ်ဖှိၣ်လၢဟဲခီဖျိသးလၢပၢ်သးဘိယွၤအအိၣ်ကတၢၢ်န့ၣ် မ့ၢ်ပတၢ်ဆၢဂ့ၤဆၢဝါန့ၣ်လီၤ. ပၢ်သးဘိယွၤဧၢ, ဆၢကတီၢ်နၣ်ရံၣ်အံၤ ပစံးဘျုးက့ၤကစၢ်ဘျုးဖှိၣ်ဒိၣ်မးလၢ ကစၢ်ယွၤဟ့ၣ်န့ၢ်သါပှၤပမိၢ်ခရံာ်တၢ်အိၣ်ဖှိၣ်, ဒီးပမၤဘၣ်ဒံးကစၢ်ယွၤတၢ်သးခုကစီၣ်တၢ်ဖံးတၢ်မၤ တဂၤလၢပလီၢ်ပကျဲသနၢၣ်ဒၣ်ဝဲဒီးတၢ်ဘျုးဒိၣ်မးန့ၣ်လီၤ. ခါဆူညါကစၢ်ယွၤကသူဒံးပမိၢ်ခရံာ်တၢ်အိၣ်ဖှိၣ်, ဒီးကစၢ်ယွၤကသူဒံးပဝဲ ပှၤတၢ်မၢဖိသ့ၣ်တဖၣ် တဂၤလၢပလီၢ်ပကျဲသနၢၣ်ဒၣ်ဝဲ ဒီးကစၢ်ကမၤလဲၢ်ထီၣ်န့ၢ်ပဒဲး, ဒီးပကဟ့ၣ်ခီဟ့ၣ်နီၤဘၣ်ဒံးကစၢ်ယွၤကလုၢ်ကထါ တၢ်မ့ၢ်တၢ်တီသ့ၣ်တဖၣ်, ဒီးတကးဒံးဘၣ် ကစၢ်ယွၤ ဘီမုၢ်တၢ်သးခုကစီၣ်အံၤ တၢ်မူထီၣ်ဂဲၤထီၣ်ကအိၣ်, ဒီးတကးဒံးဘၣ်ကကဲထီၣ်က့ၤ တၢ်အုၣ်သးတၢ်ကပီၤအဂ့ၤကတၢၢ်သ့ၣ်န့ၣ် ပၢဆှၢဒီးမၤစၢၤဒီးသူလၢ်ဘၣ်ပှၤန့ၣ်တက့ၢ်. ပၢ်သးဘိယွၤဧၢ, ဒီးန့ၣ်သိးလၢပတၢ်အိၣ်ဖှိၣ်ပူၤ ပှၤလၢကလိၣ်ဘၣ်တၢ်မၤစၢၤသ့ၣ်တဖၣ်န့ၣ် ကအိၣ်ဝဲဒၣ်အါမးလီၤ. တနီၤဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါ, တနီၤဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ လၢကျိၣ်စ့ဒ့ၣ်ကူၣ်ကမၤဂီၤ, တနီၤလၢတၢ်ဖံးအီၣ်မၤအီၣ်တဘၣ်လီၢ်ဘၣ်စး, ဒ်န့ၣ်အသိး တနီၤဒီးလၢတၢ်ကွၢ်ဆၢၣ်မဲာ်သ့ၣ်တဖၣ် အကလုာ်ကလုာ်လၢဟီၣ်ခိၣ်အတၢ်လ့တၢ်ပစီတၢ်ထုးဃၢသ့ၣ်တဖၣ်ကအိၣ်ဝဲဒၣ်လီၤ. ပဆၢဂ့ၤဆၢဝါဘၣ်က့ၤပတၢ်အိၣ်ဖှိၣ်ဖိလံၤပျဲၢ်ဘီၣ် ကိးဒံနီၢ်ဂၤဒဲး ဟ့ၣ်ဒူၣ်ဃီထၢကိးဒူၣ်ဒဲး, ကမ့ၢ်ပှၤသ့ၣ်တဖၣ်လၢ ပာ်ထီၣ်တၢ်ဝံတၢ်ယိးလၢကစၢ်ယွၤအလိၤ ဒီးကလဲၤတၢ်လၢကစၢ်ယွၤအဂံၢ်ဘါ, ဒီးလၢတၢ်အိၣ်မူကဘၣ်လဲၤခီဖျိဝဲ ခါဆူညါန့ၣ် ကမ့ၢ်ပှၤသ့ၣ်တဖၣ်လၢလဲၤတၢ်လၢကစၢ်ယွၤအဂံၢ်ဘါ ဒီးကမၤနၢၤကွံာ်ဝဲ တၢ်အၢတၢ်သီတၢ်ကီတၢ်ခဲကတၢၢ်န့ၣ် ပၢဆှၢဒီးမၤစၢၤဘၣ်န့ၣ်တက့ၢ်. ကစၢ်ဧၢ, ဆိၣ်ဂ့ၤဘၣ်က့ၤဒံး ပဝဲဖိမုၣ်ဖိခွါယွၤအပှၤမုၣ်ကိးဒံနီၢ်ဂၤဒဲးလၢ ဆၢကတီၢ်နၣ်ရံၣ်အံၤ ပဟဲဃီၤဆူကစၢ်ခီၣ်ထံးမဲာ်ညါ, ဒီးတၢ်လၢပဝဲသ့ၣ်တဖၣ် ပဆၢန့ၢ်အီၤ တၢ်လၢပမိၣ်န့ၢ်သးလီအီၤဒ်အမ့ၢ်ဝဲဒၣ်ကစၢ်ယွၤကလုၢ်ကထါအံၤန့ၣ် ကမူလၢပပူၤ, ဒီးတကးဒံးဘၣ် ကစၢ်ကဆိၣ်ဂ့ၤဘၣ်က့ၤ ပသရၣ်သမါ ခိၣ်နၢ်လၢကမၤသကိးတၢ်ဒီးပှၤလၢ ဒီတနံၤညါပတၢ်အိၣ်မူပူၤ လၢတၢ်ဖံးလိမၤဒိးကစၢ်ယွၤကလုၢ်ကထါ တၢ်သးဝံၣ်စံးထီၣ်ပတြၢၤ ဒီးတၢ်ထုကဖၣ်သကွံာ်ညါတၢ်ခဲလၢာ်န့ၣ် ကမ့ၢ်တၢ်ဘၣ်ကစၢ်ယွၤသး ဒီးကမ့ၢ်တၢ်လူၤမုၢ်စီဆှံလၢထီၣ်ဘးဆူကစၢ်ယွၤအအိၣ်, ဒီးကဟဲစိာ်က့ၤန့ၢ်က့ၤပဝဲဖိမုၣ်ဖိခွါသ့ၣ်တဖၣ်အဂီၢ်လၢတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ သ့န့ၣ်မ့ၢ်ပတၢ်ဃ့သကွံာ်ညါန့ၣ်လီၤ. ကစၢ်ဧၢ, ဆၢကတီၢ်နၣ်ရံၣ်အံၤ ပစူၢ်လီၤပခိၣ် ဒီးပတၢ်ဂံၢ်စၢ်ဘါစၢ်အိၣ်လီၤ. ပတၢ်လိၣ်သ့ၣ်တဖၣ်နာ်က့န့ၣ် အိၣ်လီၤ. ဘၣ်ဆၣ်သနာ်က့ဒီး သုတမ့ၢ်လၢပတၢ်ဘၣ်ပသးဒၣ်ပဝဲတမ့ၢ်ခီ ကမ့ၢ်တၢ်ဘၣ်ကစၢ်ယွၤအသး, ဒီးတၢ်လၢအကြၢးဒီးပှၤအံၤန့ၣ် ကစၢ်ယွၤကဟ့ၣ်န့ၢ်သါပှၤဒ်တၢ်ဘၣ်ကစၢ်ယွၤအသးအသိး, ထဲလၢနဖိခွါပှၤနစၢ်ဖိယ့ၣ်ၡူးခရံာ်မံၤအဃိ ဃ့ကညးနၤဒီးစံးဘျုးက့ၤနၤလီၤ. တၢ်အဲၣ်ပာ်သးစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤပသရၣ်မုၣ်စ့ဖီ လၢတဂီၤညါအံၤ ဆှၢပှၤလၢတၢ်ဘူၣ်တၢ်ဘါအကတီၢ်အဃိဒီး ပစံးဘျုးဘၣ်က့ၤအီၤန့ၣ်လီၤ. အခဲအံၤပကလဲၤလၢတၢ်မၤလိသကိးကစၢ်ယွၤအကလုၢ်ကထါ ခီဖျိလၢပသရၣ်ဒိၣ်ကဲဘျုးမူနီၢ်ကစၢ်ဒၣ်ဝဲန့ၣ်လီၤ. အဃိဒီး ခဲအံၤပဟ့ၣ်လီၤက့ၤတၢ်ဆၢကတီၢ်လၢလၢပှဲၤပှဲၤလၢစုပူၤန့ၣ်လီၤ. ပအိၣ်လၢအဂ့ၤကိးဂၤဒဲးလီၤ. မ့ၢ်ယွၤအဘျုးအဖှိၣ်, မ့ၢ်သးတတူၢ်ဘၣ်သတးဒီး တုၤဘၣ်လၢတၢ်ဟးဂူာ်ဟးဂီၤဘၣ်. ဘျုးဖှိၣ်အသီအိၣ်ဝဲကိးဂီၤဒဲး, နမၤတီနကလုၢ်လီၤတံၢ်လီၤဆဲးလီၤ. ဒီးစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မးလီၤ. ယနီၢ်ကစၢ်ဒၣ်ယဲ ယမ့ၢ်ဘၣ်အုၣ်အီၤယသးတစဲးဖိ လၢမဟါတနံၤန့ၣ် ယသးပှဲၤထီၣ်ဝဲဒၣ်အနံၣ် 50, ဒီးယသးပှဲၤထီၣ်အနံၣ် 50 ဒီးယသ့ၣ်နီၣ်လၢ ယလဲၤဘါယွၤလၢ ပတံတကဲ သးပှၢ်မၤန့ၢ်အီၣ်ကဲဟံၣ် လၢအဝဲသးပှဲၤထီၣ်အနံၣ် 50 ခါ, ဒီးဖဲန့ၣ်န့ၣ် အဝဲဒၣ်အနံၣ် 50 ခါန့ၣ် အိၣ်ဝဲဒၣ်လၢလီၢ်မံခိၣ်, အိၣ်ဝဲဒၣ်လၢလီၢ်မံခိၣ်ဒီး ယတဲအီၤ, ထံကဲဧၢ, နသးပှဲၤဒီးအနံၣ် 50 န့ၣ် ဘၣ်သးဝံၣ်နၤတၢ်မနုၤလဲၣ်. တဲဝဲဒၣ်, သးဝံၣ်န့ၢ်သး ဘူးန့ၢ်ဒီးနၤယွၤဧၢ, တဲဝဲဒၣ်, ခဲမုၢ်ဆ့ၣ်သးကသံလီၤ, တဲဝဲဒၣ်. ဒီးမ့ၢ်ဘၣ်ကွၢ် ထံကဲ ဒီးယဲနာ်က့ အဝဲမ့ၢ်သးဝံၣ်န့ၢ်အီၤဘူးန့ၢ်ဒီးနၤယွၤဒီး ယဲနာ်က့ယသးဝံၣ်ဘူးန့ၢ်ဒီးနၤယွၤလီၤ. ဒီးယသးဝံၣ်ဒီးထံကဲအီၤန့ၣ် တုၤလၢမုၢ်ဆါတနံၤအံၤ ကစၢ်ယွၤပာ်မူဒံးအီၤ အိၣ်လံ 60 ဘျဲၣ်လံ, အိၣ်လံ 60 ဘျဲၣ်, 61 နံၣ်မးနီၤ, ဖံးဘၣ်မၤဘၣ်တၢ် ပကတဲလဲၣ် လၢတၢ်သူၣ်ခုသးခုလၢတရံးဒီးဖဲတၢ်ဆါဟံၣ်လံ. ဒီးမ့ၢ်အိၣ်ဟဲထီၣ်က့ၤလီၤလၢဟံၣ်တဘျီဘျီ ယတဲထံကဲ, ယဲနာ်က့ယသးပှဲၤဒီး 50 လံ. ယသ့ၣ်နီၣ်လၢနသးပှဲၤဒီး 50 အခါ ယသးဝံၣ်နၤဘူးန့ၢ်ဒီးနၤယွၤန့ၣ်, အခဲအံၤ ကစၢ်ယွၤပာ်မူနၤ အါထီၣ် 11 နံၣ်န့ၣ် အဝဲန့ၣ်မ့ၢ်ဒၣ် bonus မးနီၤ, တဘျီတခီၣ် ပဆိကမိၣ်လၢ 50 ဒီးပကဘၣ်တၢ်တမံၤမံၤ, ပဆိကမိၣ်လၢ 60 ဒီးပကဘၣ်တၢ်တမံၤမံၤ, ပဆိကမိၣ်လၢ 70 ဒီးပကဘၣ်တၢ်တမံၤမံၤ. ဘၣ်ဆၣ်သနာ်က့န့ၣ် ကစၢ်ယွၤဟ့ၣ်ပှၤအါထီၣ် ပနံၣ်ပသီလၢ bonus သ့ၣ်တဖၣ် လၢအန့ၣ် ကစၢ်ယွၤအဘျုးအဖှိၣ်အဃိလီၤ. အဃိသတးဒီး တနံၤညါအံၤအီၤန့ၣ် ပဝဲ ပအိၣ်ဒီး တၢ်ထုကဖၣ်အစုကဝဲၤဖးဒိၣ်ဘၣ်, တၢ်ထုကဖၣ်အစုကဝဲၤဖးဒိၣ်, အိၣ်လၢလဲၣ်ဒိၣ်ဖဲအံၤန့ၣ် တနၤတနၤ တၢ်စုကဝဲၤရဲၣ်န့ၣ် သီၣ်အမျိုးမျိုးလီၤ. သီၣ်လၢထး, သီၣ်လၢလၢ်, သီၣ်လၢအဘူး, သီၣ်လၢအယံၤ, သီၣ်လၢအဒိၣ်, သီၣ်လၢအဆံး, သီၣ်အမျိုးမျိုးလၢနထီထီၣ်အမံၤတဘၣ်ဘၣ်. သရၣ်မူလ့ၣ် ဟဲက့ၤလၢနီၢ်ပၢၢ်တၢ်မၢလီၤတဲဒၣ်, သုဝဲသုတၢ်ဖဲအံၤသီၣ်တမျိုး တဲဒၣ်, လၢမုၢ်သ့ၣ်အံၤန့ၣ် တၢ်စုကဝဲၤသီၣ်တမျိုးအဒီး သီၣ်သထြုးသီၣ်ကအု, အဃိသတးဒီး ပဝဲ တနံၤညါအံၤ မုၢ်မဆါတနံၤအံၤဒ်ဒီး တၢ်စုကဝဲၤ ကအိၣ်ဝဲအကလုာ်ကလုာ်လီၤ. ဘၣ်ဆၣ်သနာ်က့ တနံၤညါအံၤလၢပတၢ်ဒုၣ်တၢ်အီၣ် ပတၢ်ဘါထုကဖၣ်တဘျီညါအံၤန့ၣ် တၢ်ထုကဖၣ်အစုကဝဲၤဒ်ဒီး ဒိၣ်န့ၢ်တၢ်ခဲလၢာ်န့ၣ် ပသ့ၣ်ညါလီၤ. အဃိသတးဒီး တၢ်စုကဝဲၤပှၤကခးမဆါဒ်လဲၣ်ဒ်လဲၣ်, ပဝဲတနံၤညါအံၤ တၢ်လၢအမ့ၢ်တၢ်စုကဝဲၤ လၢစီၤပီလူးကွဲးဝဲဒၣ်လၢအ့းဖ့းစူးအဆၢဒိၣ် 6 အပူၤန့ၣ် တၢ်ထုကဖၣ်အစုကဝဲၤန့ၣ် မၤနၢၤတၢ်ခဲလၢာ်ခဲဆ့လီၤ. အဃိသတးဒီး တနံၤညါအံၤ ပအိၣ်ဒီးတၢ်ထုကဖၣ်အစုကဝဲၤ, ဒီးပအိၣ်ဒီးတၢ်မၤလိသကိးလံာ်စီဆှံ, ပအိၣ်ဒီးတၢ်ဘါထုကဖၣ်န့ၣ် ပနာ်သပှၢ်ကတၢၢ် လၢယွၤလၢအထံၣ်တၢ်စုကဝဲၤဖးဒိၣ်န့ၣ် အဝဲဒၣ်ကမၤနၢၤတၢ်သပှၢ်ကတၢၢ်န့ၣ်လီၤ. အဃိသတးဒီး ပမ့ၢ်ကွၢ်ပအိၣ်မူတနံၤတနံၤန့ၣ် ယသ့ၣ်နီၣ်လၢယဖးဘၣ်ဝဲဒၣ် တၢ်ကွဲးဖိတခါ, တၢ်ကွဲးဖိတခါ အခိၣ်တီတဲဝဲဒၣ်လၢ Jupiter ဂြိၢ်န့ၣ် ပြုတ်လီၤတဲာ်, Jupiter ဂြိၢ်န့ၣ် ပြုတ်လီၤတဲာ်, ဒီး ဘၣ်မနုၤအဃိသတး တၢ်ကွဲးဖိလၢ Jupiter ဂြိၢ် ပြုတ်လီၤတဲာ်လဲၣ်န့ၣ် ယဖးကွၢ်တဲဝဲဒၣ် မိၢ်တဂၤန့ၣ် အဝဲဒၣ် လဲၤလၢစ့ပူၤ, လဲၤလၢစ့ပူၤဒီးထံၣ်ဝဲဒၣ် ပှၤဆါဝဲဒၣ်, ပှၤဆါဝဲဒၣ် ပကတဲလၢ န့ၣ် အဖွဲ့အစည်း လၢပမၤလိဘၣ်, အခီပညီန့ၣ် ပမၤလိဘၣ်လၢ ဂြိၢ်, မုၢ်, လါ, ဆၣ်, Jupiter, Satan, စနေ, ဂြိၢ်ရဲၣ်န့ၣ် ထံၣ်ဝဲဒၣ်ပှၤဆါလၢဝ့ၢ်ပူၤ, ပှၤဆါလၢဝ့ၢ်ပူၤဒီးတဲဒၣ် တၢ်ကက့ၤနုာ်လီၤကွဲတၢ်ဖိအီၤ ဒီးအဝဲဒၣ်က့ၤပှ့ၤဝဲဒၣ် မ့ၢ်က ဂြိၢ်သ့ၣ် မုၢ်သ့ၣ် လါသ့ၣ် ဆၣ်သ့ၣ် ဒီး န့ၣ် အဖွဲ့အစည်း ကိညါပူၤ တၢ်အပျဲၢ်ပျဲၢ်ဖိလၢအမံၤ တၢ်ကက့ၤသိၣ်လိတၢ်ဖိ ခီဖျိလၢ ကမၤလိန့ၢ်တၢ်, ဒီးဖဲတၢ်က့ၤလၢတၢ်ဒၢးပူၤန့ၣ် လၢတၢ်ဖိတၢ်ဂဲၤလိာ်ကွဲအဒၢးပူၤန့ၣ် တၢ်ထီထီၣ်ဝဲဒၣ်ဂြိၢ်တဖျၢၣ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 ်ဒီး မီကိဖိ တၢ်လဲၤဖီၣ်မ့ၤဒီး မီကိဖိလီၤတဲာ်တဖျၢၣ်, ဒီး တၢ်လဲၤကဒီးသီတဘျီဒီး မီကိဖိ Jupiter ဂြိၢ်လီၤတဲာ်အါဒီး လီၤတဲာ်တဖျၢၣ်တဖျၢၣ်ဝဲန့ၣ် တၢ်တၢ်ဆိကမိၣ်ဆၢသးဖဲလဲၣ်န့ၣ် လၢကစၢ်ယွၤလၢအကွၢ်ပှၤ, ကစၢ်ယွၤလၢအဒုးလဲၤတရံးမုၢ်ဒီးလါဒီးဆၣ်သ့ၣ်တဖၣ်, အခဲအံၤပဆ့ၣ်နီၤအိၣ်ဒၣ်လၢပလီၢ်လီၤ. ဘၣ်ဆၣ်သနာ်က့ ဟီၣ်ခိၣ်တဘ့ၣ်လဲၤတရံးအသး, မုၢ်လါဆၣ်သ့ၣ်တဖၣ် ဟူးဟူးလၢ ပလီၢ်ပကျဲန့ၣ် ပတသ့ၣ်ညါဘၣ်, ပတပာ်သူၣ်ပာ်သးစ့ၢ်ကီးဘၣ်. အဃိသတးဒီး တနံၤညါအံၤစ့ၢ်ကီး မိၢ်တဂၤတဲဒၣ် ကစၢ်ယွၤ မ့ၢ်ပှၤလၢအကၢဃာ်တၢ်, ထိန်းချုပ်ဃာ်တၢ်ဝဲအံၤန့ၣ် မ့ၢ်လီၤတဲာ် ဒ်ပှၤကူၣ်ဘၣ်ကူၣ်သ့တဲဝဲအသိး မ့ၢ်လီၤတဲာ်န့ၣ် ဟီၣ်ခိၣ်ကကဲထီၣ်တၢ်ပူၤယိာ်, ဟီၣ်ခိၣ်ကဘံၣ်ဝဲဒၣ်. အဃိသတးဒီး တနံၤညါအံၤ ယွၤလၢအပၢဃာ်တၢ် တုၤလၢမုၢ်မဆါတနံၤအံၤဒီး ဘၣ်စံးဘျုးအီၤ, ဘၣ်စံးထီၣ်ပတြၢၤ မၤလၤကပီၤအလီၢ်အိၣ်ဝဲဒၣ်လီၤ. ဘၣ်မနုၤသးလဲၣ်န့ၣ် တနံၤညါအံၤ ကစၢ်ယွၤဆှၢဒံးပှၤ, ဒုးပၢၢ်ထီၣ်ဒံးပှၤ, ဟ့ၣ်ဒံးကဒီးပှၤမုၢ်နံၤအသီတနံၤ လၢပကအိၣ်ဒီး ပကပတဲတၢ်ထုကဖၣ်အစုကဝဲၤ လၢတနံၤညါအံၤပကမၤသကိးန့ၣ်လီၤ. အဃိသတးဒီး တနံၤညါအံၤကစၢ်ယွၤအကလုၢ်ကထါလၢ ပကမၤလိသကိး တဂီၤညါအံၤအီၤန့ၣ် မ့ၢ်ဝဲဒၣ် ခံစီၤပၤအဆၢဒိၣ် 3, ခံစီၤပၤအဆၢဒိၣ် 3 လီၤ. ဒီးခံစီၤပၤအဆၢဒိၣ် 3 န့ၣ် လၢမဟါတနံၤ ပအိၣ်ဒီး ကီၢ်လံာ်စီဆှံပျၢ်လၢ Zoom ဘၣ်နီၤ, ကီၢ်လံာ်စီဆှံပျၢ်လၢ Zoom န့ၣ် မ့ၢ်ဝဲဒၣ် ယဟ့ၣ်သဆၣ်ထီၣ်ဝဲဒၣ် ဖျိကၠိသ့ၣ်တဖၣ်အခံအကျါန့ၣ် ပမၤလိသကိးဝဲဒၣ် ခံစီၤပၤအဆၢဒိၣ် 3 ဝဲအံၤန့ၣ်လီၤ. ဒီးပမ့ၢ်ကွၢ်ဝဲစ့ၢ်ကီး လံာ်စီဆှံမ့ၢ်ပာ်ဒီး အိးထီၣ်ခံစီၤပၤအဆၢဒိၣ် 3 ဒီး ပဖးသကိး ဒီးပမၤလိသကိးအီၤသ့ဝဲဒၣ်လီၤ. ဖဲပမ့ၢ်ကွၢ် လံာ်ခံစီၤပၤအဆၢဒိၣ် 3 န့ၣ် ပကထံၣ်ဘၣ်လၢ ယူဒၤတကပၤန့ၣ် မ့ၢ်ဝဲဒၣ် ပှၤလၢအပၢတၢ် စီၤယဟိၤၡဖး, အဝဲပၢတၢ်ပှဲၤထီၣ်ဝဲဒၣ် 18 နံၣ်လံ. ဒီးတၢ်လၢစီၤယဟိၤၡဖးန့ၣ် ပကနၢ်ဟူဘၣ်အဂ့ၢ်တနဲနဲလီၤ. မ့ၢ်ပှၤတဂၤလၢ အဲၣ်ယွၤ, ပျံၤယွၤ, ပာ်ဒိၣ်ယွၤ, ဒီးထီဘိန့ၣ် ကစၢ်ယွၤမၤစၢၤအီၤလၢတၢ်ကွၢ်ဆၢၣ်မဲာ်အကီအခဲ, တၢ်ချုးခံနီၢ်သး အိၣ်ဝဲဒၣ်အကလုာ်ကလုာ်လီၤ. ဒီးဖဲန့ၣ်အဆၢကတီၢ်န့ၣ် ပမ့ၢ်ကွၢ် မ့မ့ၢ်လၢအန့ၣ် အံၣ်စရ့လးတကပၤန့ၣ် မ့ၢ်ဝဲဒၣ် စီၤအၤဟၣ်အဖိခွါ စီၤယဟိရၤ ကဲစီၤပၤလၢအံၣ်စရ့လး, ဒီးအဝဲအဝ့ၢ်ခိၣ်န့ၣ်မ့ၢ်ဝဲဒၣ် ၡၤမရံအဝ့ၢ်လီၤ. အဃိသတးဒီး ပမ့ၢ်ကွၢ် စီၤယဟိရၤကဲစီၤပၤလၢၡၤမရံ 12 နံၣ်, ဒီးယူဒၤအစီၤပၤ ယဟိၤၡဖးန့ၣ် ပၢတၢ်လၢပကတဲလၢယူဒၤလၢယရူၤၡလ့ၣ် အဝဲန့ၣ် အိၣ်ဝဲဒၣ် 18 နံၣ်အဆၢကတီၢ်လီၤ. ဒီးပှၤရၢန့ၣ် လၢ 18 နံၣ်မ့ၢ်ဂ့ၤ, 12 နံၣ်မ့ၢ်ဂ့ၤ, ဆၢကတီၢ်ဝဲန့ၣ်န့ၣ် တၢ်ကွၢ်ဆၢၣ်မဲာ်အကီအခဲသ့ၣ်တဖၣ်အိၣ် ဘၣ်ဆၣ်သနာ်က့ ယွၤမၤစၢၤအဝဲသ့ၣ်လၢကျဲအဘိဘိန့ၣ်လီၤ. အဃိသတးဒီး ဖဲန့ၣ်န့ၣ် လၢအံၣ်စရ့လးတကပၤန့ၣ် ပှၤလၢအပၢတၢ်န့ၣ်မ့ၢ်ဝဲဒၣ်စီၤပၤယဟိရၤ, ဒီးစီၤပၤယဟိရၤန့ၣ် အဝဲဒၣ်အပၢ်န့ၣ်မ့ၢ်တၢ်လဲၣ်န့ၣ် စီၤပၤအၤဟၣ်, စီၤပၤအၤဟၣ်န့ၣ်မ့ၢ်စီၤပၤလၢအအၢအသီလီၤ. ဒီးစီၤပၤဝဲန့ၣ်န့ၣ် ဒီဒူၣ်ဝဲဒၣ်ဒီးမတၤလဲၣ်န့ၣ် ဒီဒူၣ်ဝဲဒၣ်ဒီးစီၤယဟိၤၡဖး. အဃိသတးဒီး ပမ့ၢ်ဘၣ်ကွၢ်လၢ ခံစီၤပၤအဆၢဒိၣ် 4 အပူၤန့ၣ် စီၤယဟိၤၡဖးန့ၣ် ဝံပာ်ဒံးပာ်ကမၣ်အီၤ လၢအဝဲဒၣ်မ့ၢ်ပှၤတဂၤလၢအဒီဒူၣ်ဝဲဒၣ် ဒီးစီၤယဟိၤၡဖး စီၤပၤအၢအသီ, စီၤပၤအၤဟၣ်, ဘၣ်မနုၤသးလဲၣ်န့ၣ် စီၤပၤအၤဟၣ်န့ၣ် ပသ့ၣ်ညါလီၤ. အမါနီၢ်အံၣ်စဘ့လး, ဒီမါဝၤခံဂၤလဲၣ်န့ၣ် မ့ၢ်ဝဲဒၣ် ပှၤလၢအအၢအသီသ့ၣ်တဖၣ်အကျါန့ၣ် ပာ်ဝဲ ပာ်စ့ၢ်ကီးဝဲဒၣ်. ဘၣ်ဆၣ်သနာ်က့န့ၣ် စီၤယဟိရၤန့ၣ် လံာ်စီဆှံပာ်ဖျါဝဲလၢအဆၢဒိၣ် 3 ဝဲအံၤန့ၣ် ခံစီၤပၤအဆၢဒိၣ် 3 ဝဲအံၤန့ၣ် အဝဲဒၣ် တဒ်သိးအမိၢ်ပၢ်ဘၣ်ဒီး သံကွံာ်ဝဲဒၣ် မ့ၢ်က တၢ်ဂီၤတၢ်ဖီၣ်လၢအမ့ၢ်ဘၤလး, ဘၤလးအကစၢ်သ့ၣ်တဖၣ်. ဘၣ်ဆၣ်သနာ်က့န့ၣ် တသံကွံာ်ဝဲလၢာ်ဘၣ်ဒီး အသးစဲဘူးကဒီး စီၤယၤရဘးအတၢ်ဒဲးဘး လၢအဒုးမၤအံၣ်စရ့လး လၢတလဲၤသဒၣ်ဘၣ်အီၤဘၣ်. အခီပညီန့ၣ် တၢ်လၢ စီၤယၤရဘး မၤတ့ၢ်ဝဲဒၣ် တၢ်လၢအဂံၢ်စဲၤလီၤအသး, တၢ်ဘူၣ်တၢ်ဘါအဂံၢ်စဲၤလီၤအသးသ့ၣ်တဖၣ်န့ၣ် ပူၤဃုာ်ဝဲဒၣ်လီၤ. တလဲၤသဒၣ်အီၤဘၣ်. အဃိသတးဒီး ဆိကတၢၢ်န့ၣ် ပဘၣ်သ့ၣ်ညါတၢ်ဂ့ၢ်ဝဲအံၤ, စီၤယဟိၤၡဖး ဒီးစီၤယဟိရၤ, ယဟိၤၡဖးန့ၣ်လၢယူဒၤ, ယဟိရၤန့ၣ်လၢအံၣ်စရ့လး, ဒီးယဟိရၤန့ၣ်မ့ၢ်ဝဲဒၣ် စီၤအၤဟၣ် ဒီးအံၣ်စဘ့လးအဖိလၢအပၢတၢ် လၢအအၢအသီန့ၣ် လံာ်စီဆှံပာ်ဖျါန့ၢ်ပှၤန့ၣ်လီၤ. ဒီးဖဲအံၤန့ၣ် ပမ့ၢ်ကွၢ် တၢ်မၤအသးဖဲအံၤတဘျီလၢ လံာ်စီဆှံအဲၣ်ဒိးတဲဝဲဒၣ်န့ၣ် တၢ်ဂ့ၢ်ပှဲၤပၢၢ်ထီၣ်ဒ်လဲၣ်န့ၣ် တဲဝဲဒၣ် လၢအန့ၣ် စီၤပၤအၤဟၣ် ပၢဝဲဒၣ်အံၣ်စရ့လးအခါန့ၣ် မိၤအး, ကီၢ်မိၤအး, ကီၢ်မိၤအးအစီၤပၤ လၢအမ့ၢ်ဝဲဒၣ် စီၤအၤၡ့ၣ်န့ၣ် ကီၢ်မိၤအၤအစီၤပၤ စီၤမ့ၡး, ကီၢ်မိၤအၤအစီၤပၤလၢအမ့ၢ်ဝဲဒၣ် စီၤမ့ၡးန့ၣ် အဝဲဒၣ် မ့ၢ်ဝဲဒၣ်သိကစၢ်ဒီး ပမ့ၢ်ဖးလၢပယီၤကျိာ်န့ၣ် တဲဝဲဒၣ် သိထ့ကၠံဘၣ်နီၤ, သိကစၢ်ဒီး စီၤပၤဝဲအံၤဆိကမိၣ်လၢ အဝဲပၢတၢ်လၢကီၢ်မိၤအၤန့ၣ် ဦးစားပေးဝဲဒၣ် တၢ်ဘူၣ်သိသ့ၣ်တဖၣ်, တၢ်ဘူၣ်တၢ်ဖှီၣ်တၢ်သူၣ်တၢ်ဖျးသ့ၣ်တဖၣ်, ခဲအံၤပကထံၣ်ဘၣ်လၢတၢ်မုၢ်တၢ်ဘိတၢ်သူၣ်တၢ်ဖျးသ့ၣ်တဖၣ် ကဟဲထီၣ်ဒံး, ခဲအံၤန့ၣ် အဝဲမ့ၢ်ဝဲဒၣ်သိထ့ကၠံဘၣ်နီၤ, မ့ၢ်ဝဲဒၣ်ပှၤကွၢ်သိ, အဃိသတးဒီး ယဖးစီၤပၤတဂၤအံၤ ပှၤကွၢ်သိဘၣ်မနုၤလဲၣ်, အခီပညီန့ၣ် လၢအထံအကီၢ်လၢကီၢ်မိၤအၤန့ၣ် သိသရၢကိၣ်အါမး, အဃိသတးဒီး အဝဲဒၣ် ပှၤဟ့ၣ်ဝဲဒၣ်တၢ်ဃိတၢ်သွဲဘၣ်နီၤ, ပှၤဟ့ၣ်ဝဲဒၣ်တၢ်ဃိတၢ်သွဲလၢစီၤပၤအၤဃးအအိၣ်န့ၣ် ပှၤဟ့ၣ်ဝဲဒၣ်သိဖိတကလီၢ်, ဒီးသိဖါတကလီၢ်အိၣ်ဒီးအဆူၣ်လၢအံၣ်စရ့လး, အဃိသတးဒီး လၢတနံၣ်ဘၣ်တနံၣ်န့ၣ် အဝဲဒၣ်ကဘၣ်ဟ့ၣ်ဝဲဒၣ်တၢ်ဃိတၢ်သွဲ လၢ စီၤပၤအၤဃးအအိၣ်, သိဖိတကလီၢ်, ပမ့ၢ်ကွၢ်လၢ ဆၢဖိ 4 န့ၣ် သိဖိတကလီၢ်, ဒီးမ့ၢ်က သိဖါတကလီၢ်အိၣ်ဒီးအဆူၣ်လၢအံၣ်စရ့လးအစီၤပၤ, တနံၣ်တနံၣ်န့ၣ် ယဆိကမိၣ်ကဘၣ်ဟ့ၣ်ဝဲခံကလီၢ်, အဃိသတးဒီး ပာ်ဃုာ်ဒီးအဆူၣ်ဘၣ်နီၤ, အဝဲန့ၣ်သိအဆူၣ်ဒီးပှၤသူအီၤလီၤ. ဘၣ်ဆၣ်သနာ်က့ မ့ၢ်ကပတဲ တုၤလၢစီၤပၤအၤဃးသံဝံၤအလီၢ်ခံန့ၣ် အဝဲဒၣ် တဟ့ၣ်ဝဲဒၣ်တၢ်ဃိတၢ်သွဲလၢၤဘၣ်. အဝဲဒၣ်န့ၣ် ပူထီၣ်ဝဲဒၣ် စီၤပၤ မ့ၢ်က ယဟိရၤ အံၣ်စရ့လးအစီၤပၤန့ၣ်လီၤ. အဃိသတးဒီး ပူထီၣ်ဝဲအဃိသတးဒီး ဖဲန့ၣ်န့ၣ် စီၤပၤယဟိရၤန့ၣ် အဝဲဒၣ် တဲလီၤဝဲဒၣ် စီၤပၤယဟိၡဖး, တဲလီၤဝဲစီၤပၤယဟိၡဖးဒ်လဲၣ်န့ၣ် တဲဝဲဒၣ် အခီပညီန့ၣ် ဒီဒိၣ်ဒီသိၣ်ရၢဘၣ်နီၤ, ဒီဒိၣ်ဒီသိၣ်န့ၣ် တဲဒၣ် ခဲအံၤန့ၣ် စီၤပၤယဟိၡဖးဧၢ, အဝဲ န့ၣ် မိၤအးအစီၤပၤ စီၤမ့ၡး အဝဲပူထီၣ်ယၤလံဒီး ယကလဲၤဒုးအီၤဒီး နကလဲၤတၢ်ဒီးယၤဒီး, ယကလဲၤဒုးအီၤ နကလဲၤတၢ်ဒီးယၤဒီးဖဲန့ၣ်န့ၣ် စီၤယဟိၡဖးတဲဝဲဒၣ်, ယကလဲၤ ထီဒါစနၢ်မိၤအး, ဒီး ယၤန့ၣ်နၤလီၤန့ၣ်, ယမ့ၢ်ဒ်နၤအသိးလီၤန့ၣ်, ဒီးနပှၤဂီၢ်မုၢ်ဒီးယပှၤဂီၢ်မုၢ်လီၤန့ၣ်, ဒီးနကသ့ၣ်န့ၣ် ယကသ့ၣ်လီၤန့ၣ်. တုၤလၢပဖးလံာ်စီဆှံဝဲအံၤန့ၣ် ဒုးသ့ၣ်နီၣ်ထီၣ်က့ၤပှၤတၢ်သ့ၣ်နီၣ်တဘျီ, လၢပမ့ၢ်ဖးလၢ ခံကွဲးနီၣ်တၢ် 18 န့ၣ်, ဖဲ စီၤယဟိၡဖးဒီးစီၤပၤအၤဃး အဝဲသ့ၣ် ဒီဒိၣ်လီၤအသး, ဒီဒိၣ်လီၤအသးဒီးမၤဝဲဒၣ်တၢ်အီၣ်တၢ်အီအမူးအပှဲၤ, ဒီးအဝဲသ့ၣ်တဖၣ်အိၣ်ဒီး တၢ်ကတဲာ်ကတီၤလၢတၢ်ဒုးတခါ လၢအမ့ၢ်ဝဲဒၣ် လၢအၤၡူၢ်န့ၣ် ဟဲဟံးဝဲဒၣ် အဝဲသ့ၣ်အလီၢ်လၢ ရၤမိး, ဝ့ၢ်ရၤမိး လၢအိၣ်လၢကီၢ်ကံလး, အိၣ်လၢကီၢ်ကံလး, ဒီးပသ့ၣ်ညါလီၤ. ဖဲန့ၣ်န့ၣ် စီၤအၤဃးန့ၣ် တဲဝဲဒၣ် စီၤယဟိၡဖး ယကလဲၤဒုးဝဲဒၣ် တၢ်ဒုးတဘျီညါအံၤ, မ့ၢ်ကွၢ်လၢ လံာ် ခံကွဲးနီၣ်တၢ် 18 မ့ၢ်နီၤ, ခံကွဲးနီၣ်တၢ် 18 န့ၣ် ပကထံၣ်ဘၣ်ပဝဲဒၣ် ပာ်ဖျါန့ၢ်ပှၤ လၢအံၤ လံာ်စီဆှံပာ်ဖျါန့ၢ်ပှၤလီၤ. ယကလဲၤဒုးဝဲဒၣ် စူၤရံမ့ၢ်နီၤ, စူၤရံန့ၣ် နကလဲၤဒီးယၤ, ဘၣ်မနုၤအဃိလဲၣ်န့ၣ် စူၤရံအသုးယဲန့ၣ် ဟဲအိၣ်ဝဲဒၣ်လၢ ဝ့ၢ်ရၤမိး လၢကိးဝဲဒၣ်လၢကံလးမ့ၢ်နီၤ, ဒီး ဖဲန့ၣ်န့ၣ် ပကထံၣ်ဘၣ်လၢ စီၤယဟိၡဖးန့ၣ် တဲဝဲဒၣ် ဒ်သိးမ့ၢ်ကတၢ်ကတိၤလီၤမ့ၢ်နီၤ, နတၢ်န့ၣ်ယတၢ်န့ၣ်, နကသ့ၣ်န့ၣ်ယကသ့ၣ်လီၤ, ယၤယမ့ၢ်ဒ်နၤအသိးလီၤ. ဒီးဖဲတၢ်ကလဲၤထီၣ်တၢ်ဒုးန့ၣ် ပမ့ၢ်တဲလၢ အကၠ့ကၠိန့ၣ် ပသ့ၣ်ညါလီၤ. တၢ်လၢစီၤယဟိၡဖးအဝဲဒၣ်န့ၣ် အတၢ်ဂ့ၢ်တမံၤလၢအဂ့ၤကတၢၢ်လၢပထံၣ်ဘၣ်န့ၣ် သံကွၢ်တၢ်လၢယွၤ, တဲဝဲဒၣ် ပကသံကွၢ်တၢ်လၢယွၤလၢမဲာ်ညါဒီး ဖဲန့ၣ်န့ၣ် စီၤအၤဃးန့ၣ် လဲၤကိးဝဲဒၣ်အဝံ 400, ပသ့ၣ်ညါလီၤ. ဒီးအဝံ 400 အခိၣ်န့ၣ် စီၤစ့းဒကံယၤ, စီၤစ့းဒကံယၤတဲအီၤ နမ့ၢ်လဲၤဒုးန့ၣ် နကမၤနၢၤ, ဘၣ်ဆၣ်သနာ်က့န့ၣ် စီၤယဟိၡဖးတဲအီၤ ဝံ 400 အမဲာ်ညါန့ၣ် ဝံအဂၤလၢပကသံကွၢ်တၢ်အိၣ်ဒံးဧါ. ဒီးဖဲန့ၣ်န့ၣ် တဲဒၣ်အိၣ်ဒီး အိၣ်ဒံးစီၤမံကၤယၤတဂၤဒံး ဘၣ်ဆၣ်အဝဲမ့ၢ်တဲဒၣ်န့ၣ် ဆၣ်ကၠ့ဘဲဒီးယၤလီၤ, တဘၣ်လီၤအသးဒီးယၤဘၣ်. ဘၣ်ဆၣ်သနာ်က့န့ၣ် တဲဒၣ်အိၣ်ဝံဒီးဝံဒီး ပဘၣ်သံကွၢ်တၢ်ဘၣ်. ဖဲန့ၣ်ပကသ့ၣ်ညါလီၤ စီၤမံကၤယၤတဲ တဲဘၣ်အီၤလၢ နမ့ၢ်လဲၤဒုးတၢ်န့ၣ် နကဆူၣ်လီၤ. ဖဲန့ၣ်န့ၣ် မံၤကၤယၤန့ၣ် ခီဖျိလၢအတဲတၢ်မ့ၢ်တၢ်တီဃိဒီး ဝံအခိၣ်လၢမ့ၢ်က 400 အခိၣ်လၢစီၤစံးတကံယၤန့ၣ် ဒဲမဲာ် အပၢနုာ်အီၤလၢဃိာ်ပူၤ, ဖဲစီၤပၤအၤဃး အဝဲဒၣ်လဲၤထီၣ်ဒုးတၢ်ဒီး ပျိာ်လဲလိာ်အသးလၢသုးဖိဘၣ်နီၤ, တလဲၤကၤစီၤပၤအကူအကၤဘၣ်, မ့မ့ၢ်စီၤယိၤၡဖးဒ်ကၤစီၤပၤအကူအကၤ, ဘၣ်ဆၣ်သနာ်က့ဒီး ကတဲလဲၣ် ပမ့ၢ်ကပတဲစူရံအစီၤပၤန့ၣ် ခးနါစိၤပျၢ်တဘ့ၣ်ဒီးအတၢ်လဲၤဘၣ်လၢအသဃိးအဆၢဒီး သံဒီး ဒ်ဝံတဲအသိးထွံၣ်လ့ၣ်အသိး, ခီပညီန့ၣ် ဒုးသ့ၣ်နီၣ်ထီၣ်က့ၤပှၤဖဲပဖးဝဲအံၤ, ဖဲနာ်က့ လၢအဖိခွါအစိၤနာ်က့ ကဲထီၣ်ကဒီးတဘျီ, ပကထံၣ်ဘၣ်, တဲဝဲဒၣ် ယကလဲၤဒီးနၤ, ကဲ ပကလဲၤလံ, နကလဲၤကျဲလၢပလဲၤ တဲဝဲဒၣ်, ဒီးပကလဲၤခီဂာ်လၢအဒိၣ်အပှၢ်မုၢ်ကနၢဘၣ်နီၤ, ပလဲၤခီဂာ်လၢအဒိၣ်, ပယီၤကျိာ်ကိးလၢ အ့ဒိၣ်မးနီၤ, အဒိၣ်ပှၢ်မုၢ်ကနၢန့ၣ်လီၤ. ဒီးဖဲန့ၣ်န့ၣ် လၢအဆၢဖိ 9 န့ၣ် ပကထံၣ်ဘၣ်လီၤ. အံၣ်စရ့လးအစီၤပၤ, ယူဒၤအစီၤပၤ ဒီးအဒိၣ်အစီၤပၤန့ၣ် ပေါင်းလီၤအသး, စီၤပၤသၢဖုန့ၣ် ပေါင်းလီၤအသး, အံၣ်စရ့လး, ယဟိၤၡဖး, အန့ၣ် အံၣ်စရ့လးန့ၣ် မ့ၢ်ဝဲဒၣ် စီၤယဟိရၤ, ဒီးယူဒၤန့ၣ် စီၤယဟိၤၡဖး, ဒ်န့ၣ်အသိးအဒိၣ်အဒိၣ်အစီၤပၤ, စီၤပၤသၢဖုဒီးအခ့အပှၤဒီးအကသ့ၣ်ဒီး ပှၤခးတၢ်ဖိဒီးပှၤဒုးသုးသ့ၣ်တဖၣ်န့ၣ် အဝဲသ့ၣ်လဲၤဝဲဒၣ်လီၤ. လဲၤဝဲဒၣ် 7 သီလီၤ. လဲၤဝဲဒၣ် 7 သီဘျီန့ၣ် လၢအပှၤသုးမုၢ်အဂီၢ်မ့ၢ်ဂ့ၤ, လၢဆၣ်ဖိကီၢ်ဖိအဒၢအဂီၢ်မ့ၢ်ဂ့ၤန့ၣ် တဲဝဲဒၣ် ထံတအိၣ်ဘၣ်, ထံတအိၣ်ဘၣ်. ဒီးတၢ်ကီန့ၣ်မ့ၢ်ဒၣ်ထံလီၤ. ဖဲန့ၣ်န့ၣ် ပှၤလၢအပာ်ဒ့ၣ်ပာ်ကမၣ်ကစၢ်ယွၤန့ၣ် မ့ၢ်ဝဲဒၣ် အံၣ်စရ့လးအစီၤပၤ, အံၣ်စရ့လးအစီၤပၤပာ်ဒ့ၣ်ပာ်ကမၣ်ကစၢ်ယွၤန့ၣ် ပမ့ၢ်ကွၢ်လၢအဆၢဖိ 10 န့ၣ် တဲဒၣ်အါလါဒီး ယွၤကိးဖှိၣ်စီၤပၤသၢဂၤအံၤ ဒ်သိးကဟ့ၣ်လီၤကွံာ်အီၤဆူ မိၤအးအစုပူၤလီၤ. အဝဲအံၤနဖးလၢကလၤဝါကျိာ်မ့ၢ်ဂ့ၤ ပယီၤကျိာ်မ့ၢ်ဂ့ၤ တၢ်ပာ်ဒ့ၣ်ပာ်ကမၣ်အသီၣ်ဘၣ်လီၤ. အဃိသတးဒီး တၢ်ပာ်ဒ့ၣ်ပာ်ကမၣ်ဟဲထီၣ်လၢမဲာ်ညါ, ဘၣ်ဆၣ် ဖဲန့ၣ် စီၤယဟိၤၡဖးတဲဝဲဒ်လဲၣ်န့ၣ် တဲဝဲဒၣ် ပကသံကွၢ်ယွၤ, ပကသံကွၢ်ယွၤအဃိသတးဒီး ယွၤအဝံတဂၤဂၤန့ၣ် အိၣ်ဖဲအံၤဧါဒဲး, ယွၤအဝံတဂၤဂၤန့ၣ် အိၣ်ဖဲအံၤဧါ. ဒီးအံၣ်စရ့လးအစီၤပၤအခ့အပှၤတဂၤစံးဆၢဝဲဒၣ်, စီၤၡဖးအဖိခွါ စီၤအလံၤၡါ လၢအဂၢ်လီၤထံလၢ စီၤအ့လံယၤအစုလိၤတဂၤအိၣ်ဖဲအံၤလီၤ. အဃိသတးဒီး ပကဒိကနၣ်ကွၢ်လံာ်စီဆှံတဆၢအံၤဘၣ်နီၤ, မဟါကၢန့ၣ် ယဟ့ၣ်ဂံၢ်ဘါဝဲဒၣ် ဖျိကၠိသ့ၣ်တဖၣ် လၢ ပှၤမ့ၢ်သံကွၢ် ယွၤအပှၤကညီ, ယွၤအဝံ, ပှၤမၤတၢ်သးခုကစီၣ်တဂၤဂၤန့ၣ် အိၣ်ဖဲအံၤဧါ, အိၣ်ဖဲအံၤဧါ. အဝဲအံၤန့ၣ် ယစံၣ်တဲၤတဲလီၤတၢ်အခိၣ်တီ မဟါတနံၤ, အိၣ်ဖဲအံၤဧါစံးတၢ်န့ၣ် ဒ်တနံၤညါအံၤလီၤ. တနံၤညါအံၤန့ၣ် သရၣ်ဒိၣ်အဲၣ်လီၤလးန့ၣ် အဝဲဒၣ်ဟးဃုဝဲဒၣ်သူၣ်ဂ့ၢ်သးကျိၤသရၣ် လၢတနံၤညါအံၤ ပတၢ်ဒုးတၢ်အီၣ်ဘါထုကဖၣ်တဘျီညါအံၤန့ၣ် ပှၤလၢကဒုးန့ၣ် ပှၤလၢ ယွၤအကလုၢ်ကထါတၢ်မ့ၢ်တၢ်တီ, ပှၤလၢကဟ့ၣ်ဂံၢ်ဘါပှၤလၢတၢ်ကွၢ်ဆၢၣ်မဲာ်မုၢ်ဆါတနံၤအံၤ အိၣ်တဂၤဂၤ, အိၣ်တဂၤဂၤ. အခီပညီန့ၣ် လၢတၢ်လိၣ်ဘၣ်လၢတၢ်ဒုးတၢ်အီၣ်ဘါထုကဖၣ်တဘျီညါအံၤန့ၣ် ပှၤလၢကဒုးန့ၣ် ပှၤထူကလုၢ်ယွၤကထါအကျဲ, တၢ်မ့ၢ်တၢ်တီအကျဲ, ဟ့ၣ်ဂံၢ်ဘါပှၤလၢတၢ်ကွၢ်ဆၢၣ်မဲာ်ဆၢကတီၢ်ခဲအံၤ အိၣ်တဂၤဂၤ. ဒီးဝဲပတဲ ယအိၣ်လီၤ. မ့ၢ်ကပသရၣ်မုၣ် အန့ၣ် စ့ဖီနာ်က့တဲ ယအိၣ်လီၤ. ပသရၣ်မုၣ်အါမုၣ်နာ်က့ ယအိၣ်လီၤ. အခီပညီန့ၣ် တနံၤညါအံၤ ယအိၣ် လၢယကမၤတၢ်လၢတၢ်ဂ့ၢ်တဘျီအံၤလီၤ. အဃိသတးဒီး ဒ်အိၣ်ယတဲ တဘျီဘျီဒီး ပှၤဖျိထီၣ်လံာ်စီဆှံကၠိဝံၤဒီး အဝဲသ့ၣ်က့ၤနုာ်လၢတၢ်အိၣ်ဖှိၣ်ဘျီတဲဝဲဒ်လဲၣ်, ယၤဒ်မး လၢတၢ်အိၣ်ဖှိၣ်တခါအံၤအပူၤန့ၣ် ယမ့ၢ်ပှၤအပိာ်လီၤ. လၢတၢ်အိၣ်ဖှိၣ်တခါအံၤအပူၤ အိၣ်ထဲသရၣ်သမါလီၤ. ဒီးယၤန့ၣ် ပှၤသူယၤတသ့ဘၣ်, တနီၤနီၤအိၣ်ဒံး. အဃိသတးဘၣ်ဆၣ်သနာ်က့ လၢညါခီ တၢ်သးဝံၣ်တံၢ်လၢပသးဝံၣ်လၢပသးစၢ်အခါနီၤ, သခင်လိုရင် ကျွန်ုပ်ရှိပြီ ရှိပြီ, ဇေယျသွားဖို့ ကျွန်ုပ်အသင့်ရှိပြီ ရှိပြီ, အလိုတော်တိုင်း ခိုင်ခံဖို့ ကျွန်ုပ်အဆင့်ရှိပြီ, လိုရာအသုံးပြုမှုပါ. အဝဲန့ၣ်န့ၣ် ပှၤမ့ၢ်တဲ အိၣ်ဧါန့ၣ် အိၣ် ယအိၣ်, ဘၣ်မနုၤ ဝံအလံၤၡါ ပတၢ်ကလဲၤလဲၣ် ယၤယကလဲၤယအိၣ်. အဃိသတးဒီးတနံၤအံၤ မ့ၢ်က စီၤယိၤၡဖး အဝဲဒၣ် ဖဲအံၣ်စရ့လးအစီၤပၤ ပာ်ဒ့ၣ်ပာ်ကမၣ်ကစၢ်ယွၤအခါန့ၣ် အဝဲတဲဒၣ် ပကသံကွၢ် မ့ၢ်ပတၢ်အိၣ်ဖဲအံၤတဂၤဂၤ လၢအကတဲဘၣ်ပှၤ, ဘၣ်မနုၤလဲၣ် အဝဲသ့ၣ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲအဆၢကတီၢ်အံၤန့ၣ် ထံမ့ၢ်တအိၣ်ဘျီ စီၤပၤသၢဂၤနာ်က့ တခးယၤအီၤလီၤ. အတၢ်ဖိတၢ်လံၤနာ်က့ တခးယၤအီၤလီၤ. အဆၣ်ဖိကီၢ်ဖိရၢနာ်က့ တခးယၤ ခဲလၢာ်ခဲဆ့လီၤ. အဃိသတးဒီး ယွၤအပှၤကညီ ယွၤအဝံအိၣ်ဖဲအံၤတဂၤဂၤ, ဒီးဖဲန့ၣ်န့ၣ် အံၣ်စရ့လးအစီၤပၤ စီၤယဟိရၣ် အသုးခိၣ်န့ၣ် လၢအကပၤဘၣ် အပဒိၣ်န့ၣ် လံာ်စီဆှံတဲဝဲလၢအခ့အပှၤဘၣ်နီၤ, တဲဝဲဒၣ် လၢတၢ်လီၢ်ဖဲအံၤန့ၣ် စီၤၡၤဖးအဖိခွါ စီၤအလံၤၡါ, ဖဲန့ၣ်န့ၣ် စီၤၡၤဖးအဖိခွါစီၤအလံၤၡါပာ်ဘၣ်စၢၤ လၢအဂၢ်လီၤထံလၢစီၤအ့လံယၤအစုလိၤအိၣ်တဂၤဖဲအံၤလီၤ. လၢအဂၢ်လီၤထံဒီးတဲဝဲဒၣ်, ဒီးလံာ်စီဆှံတတီၤအံၤန့ၣ် မ့ၢ်တုၤလၢဖဲအံၤန့ၣ် ယဖးန့ၣ် ယတသ့ၣ်နၢ်ပၢၢ်, ယတသ့ၣ်နၢ်ပၢၢ်ဒီး စီၤၡၤဖးအဖိခွါစီၤအလံၤၡါဒ်ယသ့ၣ်ညါလံ, စီၤအ့လံယၤနာ်က့ယသ့ၣ်ညါလံ. ဘၣ်ဆၣ်သနာ်က့ တၢ်ကတိၤဖိတဖျၢၣ် လၢအဂၢ်လီၤထံတခါန့ၣ် မ့ၢ်တၢ်မနုၤလဲၣ်, မ့ၢ်တၢ်မနုၤလဲၣ်. ဒီးတဘျီန့ၣ် ယဖးဘၣ် အိၣ်လၢတနံၤဂီၢ် ပှၤကွဲးတၢ်တဂၤန့ၣ် ကွဲးဝဲဒၣ် တဲဝဲဒၣ် သးလဲၤလၢ မနံၤလၤ, မနံၤလၤ စစ်သင်္ချိုင်း မ့ၢ်နီၤ, မနံၤလၤအစစ်သင်္ချိုင်းဝဲန့ၣ်န့ၣ် သးလဲၤ, သးလဲၤတဘျီဃီန့ၣ် အန့ၣ် သးလဲၤတုၤဝဲဒၣ်လၢ စစ်သင်္ချိုင်း ဒ်သိးအဝဲပအိၣ်ကီၢ်ပယီၤဖဲအံၤ အန့ၣ် ထောက်ကြံ့, ထောက်ကြံ့ စစ်သင်္ချိုင်း သးမ့ၢ်, ဒီးသးထံၣ် အန့ၣ် လၢၢ်ဘ့ၣ်ဘၣ်လၢအဝါလၢအဃံလၤတဘ့ၣ်ဘၣ်တဘ့ၣ်န့ၣ် ပှၤလၢအဟ့ၣ်လီၤအသးလၢ ဟီၣ်ခိၣ်တၢ်ဒုးခံဘျီတဘျီမ့ၢ်နီၤ ဒုတိယကမ္ဘာစစ်, ပှၤကွဲးလၢ လၢၢ်ဝါကျါလၢအလုၢ်ဒိၣ်ပှ့ၤဒိၣ်အဖီခိၣ်, ဒီးပှၤတဂၤတဂၤအမံၤလၢ အဟ့ၣ်လီၤအသးလၢ တၢ်ဒုးခံဘျီတဘျီအံၤလၢ ဝ့ၢ်မနံၤလၤအစစ်သင်္ချိုင်းဝဲန့ၣ်န့ၣ် ပှၤကွဲးဒီး ကွဲးဝဲဒၣ်တဂၤတဂၤဒီး ပာ်န့ၢ်ဝဲဒၣ်ဆၣ်တဖျၢၣ်တဖျၢၣ်, ဒီးအဝဲသ့ၣ်တဖၣ်န့ၣ် မၤန့ၢ်ဝဲဒၣ်လၢ ဝ့ၢ်မနံၤလၤန့ၣ် ပကတဲလဲၣ်, လၢပကတဲထံကီၢ်အတၢ်လၤကပီၤအထီကတၢၢ်န့ၣ် ပှၤဟ့ၣ်အဝဲသ့ၣ်, ထံကီၢ်အတၢ်လၤကပီၤအထီကတၢၢ်န့ၣ် ပှၤဟ့ၣ်အဝဲသ့ၣ်လီၤ. ပှၤဟ့ၣ်အဝဲသ့ၣ်အဃိသတးဒီး ပမ့ၢ်ကွၢ် တၢ်ဖးတတီၤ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 ဒီး ပှၤတရၢအံၤမ့ၢ် လီၤကမၢကမၣ်လီၤ. မ့ၢ်ပှၤသ့ၣ်တဖၣ်လၢကျဲးစၢးတ့ၢ်ဝဲဒၣ်လၢ ဟီၣ်ခိၣ်တၢ်ဒုး ခံဘျီတဘျီအဃိသတးဒီး ပှၤဟ့ၣ်အီၤထံကီၢ် ပကတဲလၢအမြင့်ဆုံးဘွဲ့မ့ၢ်နီၤ ပှၤဟ့ၣ်အီၤထံကီၢ်တၢ်လၤကပီၤအထီကတၢၢ်လီၤ. ဒီးဖဲသးကွၢ်တဆီတဆီတဆီန့ၣ် ဖဲန့ၣ်န့ၣ် သးထံၣ်ဘၣ်လၢပှၤတဂၤအမံၤ လၢအမ့ၢ်ဝဲဒၣ် Walter Peterson, Walter Peterson, ဒီးသးထံၣ်အမံၤဒီး အဖီလာ်ဝဲနီၤ အဖီလာ်န့ၣ် အိၣ်ဝဲဒၣ်ဒီးပှၤဒၢးထံဒီး ပှၤဒၢးထံဒီး ဒီးဖဲန့ၣ်န့ၣ် သးဆိကမိၣ် ပှၤတဂၤအံၤန့ၣ် လၢသုးကရၢၢ်ပူၤ လၢသုးမုၢ်သံၣ်ဘိအကျါန့ၣ် အဝဲဒၣ်မ့ၢ် ပှၤလၢဒၢးထံဧါ, မ့ၢ်ပှၤလၢသုးကျဲၤထံဧါ, ဘၣ်ဆၣ်သနာ်က့ အဝဲမၤန့ၢ်ဝဲဒၣ် ထံကီၢ်တၢ်လၤကပီၤအထီကတၢၢ် အခီပညီန့ၣ် လၢဝ့ၢ် ပကတဲလဲၣ် Philippines မ့ၢ်နီၤ ဝ့ၢ်မနံၤလၤ မၤန့ၢ်ဝဲဒၣ် ထံကီၢ်တၢ်လၤကပီၤအထီကတၢၢ်, ဒီးအကပၤနာ်က့အိၣ်ဒီးဆၣ်ဒံး, လၢအဖီလာ်န့ၣ် တဲပှၤဒၢးထံတဲဝဲဒၣ်, ပှၤလၢအဒၢးထံ အဃိသတးဒီး အဝဲအတၢ်မၤဒုဒီး လၢတၢ်လီၢ်ဖဲန့ၣ်ဒု ဒၢးထံအါမးမလဲၣ်. ဘၣ်ဆၣ်သနာ်က့ပှၤကွဲးတၢ်တဂၤန့ၣ် အဝဲတဲဒၣ် လၢညါခီန့ၣ် တၢ်ဖး မ့ၢ်က စီၤအလံၤၡါလၢအဂၢ်လီၤထံလၢ စီၤအ့လံယၤအစုလိၤ, တၢ်တနၢ်ပၢၢ်ဘၣ်, ခဲအံၤတၢ်နၢ်ပၢၢ်လံဒီး ဘၣ်မနုၤလဲၣ်န့ၣ် ပာ်ဖျါထီၣ်ဝဲဒၣ် တၢ်ဆီၣ်လီၤသး, ပာ်ဖျါထီၣ်ဝဲဒၣ် serve, အခီပညီန့ၣ် ပှၤတဂၤလၢအဂၢ်လီၤထံလၢ စုလိၤန့ၣ် ပာ်ဖျါထီၣ်ဝဲဒၣ် serve. အဃိသတးဒီး တုၤလၢ တၢ်ဆၢကတီၢ်ဘၣ်န့ၣ် ပသ့ၣ်ညါလၢ ဝံအ့လံယၤ အဝဲဒၣ် အသးလီဝဲဒၣ်လၢဝံအလံၤၡါအစု အလိၤခံစး သးအတၢ်ဆိၣ်ဂ့ၤ ဒီးအဝဲဒၣ် မၤတၢ်လီၤလး ဒိၣ်န့ၢ်အါန့ၢ်အလီၢ်, အါန့ၢ်ဒံးဝံအ့လံယၤခံစးဒံး. အဃိပအဲၣ်ဒိးတဲမလဲၣ်, တၢ်မၤဆံးဆံးဖိလီၤ လၢအဝဲပိာ်ဝဲဒၣ် ဝံအ့လံယၤအခံခါန့ၣ် အခီပညီန့ၣ် ပကတဲလဲၣ် မ့ၢ်သ့စံးဖိတၢ်ဖိဒီးကဂၤလီၤထံၣ်ဧါသ့နီၤ. အဃိသတးဒီး ပှၤကထံၣ်လၢအဂၤလီၤန့ၣ် ကထံၣ်ဧါသ့နီၤ. အဃိသတးဒီး လံာ်စီဆှံရဲၣ်ကီၢ်ဃာ်ဘၣ်နီၤ, လံာ်စီဆှံရဲၣ်ကီၢ်ဃာ်လၢအဝဲဂၤလီၤထံၣ်ဘၣ်. ပအဲၣ်ဒိးတဲမနုၤလဲၣ်န့ၣ် မဟါတနံၤဟ့ၣ်တဆးဒီးဖျိကၠိအခံဒီး တဘျီဘျီန့ၣ် တၢ်ဂၤလီၤထံၣ်ဒၣ်လဲာ်ဘၣ်နီၤ, တၢ်ဂၤလီၤထံၣ်ဒၣ်လဲာ် တဘျီကီး လံာ်စီဆှံရဲၣ်ကီၢ်ဃာ် ဒ်သိးမ့ၢ်ကပတဲ မၤန့ၢ်ဝဲဒၣ် လၢမနံၤလၣ် တၢ်လၤကပီၤအထီကတၢၢ်အိၣ်ဒီးဆးလၢ Walter Peterson န့ၣ် အဝဲဒၣ် ဘၣ်တၢ်ဟ့ၣ်အီၤ နီၢ်နီၢ်န့ၣ် ပှၤဒၢးထံၣ်ဘၣ်နီၤ. အဃိသတးဒီးပှၤကွဲးတၢ်တဂၤန့ၣ် တဲဒၣ် တုၤလၢတၢ်ထံၣ်အဝဲဘျီ တၢ်နၢ်ပၢၢ်လံဒီး အခီပညီန့ၣ် တၢ်မၤဖိတခါတခါန့ၣ် ဒိၣ်ဂ့ၤဆံးဂ့ၤန့ၣ် ဘၣ်တၢ်ရဲၣ်ကီၢ်ဃာ်အီၤ, ဘၣ်တၢ်ကွဲးဃာ်အီၤ, ဒီးမုၢ်တနံၤန့ၣ် ပှၤတဂၤအံၤန့ၣ် ကဲထီၣ်ပှၤလုၢ်ဒိၣ်ပှ့ၤဒိၣ်လၢကစၢ်ယွၤသူအီၤသ့လီၤ. အဃိသတးဒီး ပဝဲဒ်သိးမ့ၢ်ကပတဲနီၤ, ပဝဲပအိၣ်ဖဲကိးဒံကိးဂၤဒဲး လၢကစၢ်ယွၤအမဲာ်ညါန့ၣ် ပတမ့ၢ်ပှၤလၢအပိာ်ဘၣ်. ကစၢ်ယွၤသူပှၤသ့ခဲလၢာ်လီၤ. ဒီးတကးဒံးဘၣ်န့ၣ် ဖဲပဖးလၢလံာ်မၤတၢ်အပူၤဘၣ်နီၤ, လံာ်မၤတၢ်အကတၢၢ်န့ၣ် ပကထံၣ်ဘၣ်လၢ စီၤပီလူး လၢကဘီဟးဂီၤ, ဒီးအဝဲဟ့ၣ်ဂံၢ်ဘါဝဲ အီၣ်တၢ်အီတၢ်ဝံၤဒီး ကဘီန့ၣ် အဝဲဟ့ၣ်ဂံၢ်ဘါတၢ်ဟးဂီၤထဲကဘီလီၤ. ပှၤကညီအိၣ် 278 ဂၤန့ၣ် တဟးဂီၤနီတဂၤဘၣ်. အဃိသတးဒီး ပမ့ၢ်ကွၢ်လၢလံာ်မၤတၢ်အဆၢဒိၣ် လံာ်မၤတၢ်အကတၢၢ်ဖဲမ့ၢ်နီၤ, ယအဲၣ်ဒိးဖးထီၣ်တစဲး, လံာ်မၤတၢ်အကတၢၢ်ဖဲန့ၣ် ပာ်ဖျါန့ၢ်ပှၤ မၤတၢ်အဆၢဒိၣ် 28, အဆၢဒိၣ် 28 န့ၣ် ပကထံၣ်ဘၣ်လီၤ. ဖဲအန့ၣ် စီၤ အန့ၣ် ပီလူးအဝဲဟ့ၣ်သဆၣ်ထီၣ်ပှၤခံ လၢတၢ်ကွၢ်ဆၢၣ်မဲာ်အပူၤ, ဒီးပကထံၣ်ဘၣ်လၢကဘီတဘ့ၣ်အပူၤန့ၣ် ပှၤအိၣ်ညါ ကဘီဖိ 276 ဂၤဘၣ်နီၤ, 276 ဂၤ. ဒီးယအဲၣ်ဒိးတဲမနုၤလဲၣ်န့ၣ် လၢမၤတၢ် 28 အဆၢဖိ 3 န့ၣ် တဲဝဲဒ်လဲၣ်, ဒီးစီၤပီလူးထၢဖှိၣ်သ့ၣ်မုၢ်ဒ့တကဒိၣ်, ဒီးပာ်ထီၣ်ဝဲလၢမ့ၣ်အူအဖီခိၣ်, ဒီးဂုာ်ပှ့ၤတဝဲထီၣ်လၢတၢ်ခိၣ်ကျါဒီးဘံအစုလီၤ. ဒီးတုၤပှၤအမံၤတဖၣ်ထံၣ်တၢ်အဒူတဘိလၢအလီၤစဲၤလၢအစုလိၤဒီး စံးလိာ်အသး, ပှၤတဂၤအံၤမ့ၢ်မးပှၤမၤသံပှၤကညီလီၤ. ပူၤဖျဲးဒီးပီၣ်လဲၣ်နာ်သက့ဒီး တၢ်တီန့ၣ်တဒုးမူအီၤဘၣ်. ဘၣ်ဆၣ်တဆ့လီၤကွံာ်ဆူမ့ၣ်အူအပူၤဒီး တဘၣ်ဘၣ်တၢ်နီတမံၤဘၣ်. အဝဲသ့ၣ်ဆိကမိၣ်လၢကညိးထီၣ်မ့ၢ်ဂ့ၤ ကလီၤဃံၤသံမ့ၢ်ဂ့ၤတကီၢ်ခါလီၤ. ဘၣ်ဆၣ်ဒီးကွၢ်ဝဲဃဲးဃဲးဒီး ထံၣ်ဝဲလၢအတဘၣ်တၢ်နီတမံၤဒီး အသးလိၣ်ထီၣ်တမံၤဒီးစံးဝဲ, ပှၤအံၤမ့ၢ်ကစၢ်တဂၤလီၤ. ဖဲန့ၣ် ယဖးလံာ်စီဆှံအံၤဒီး လဲၤဘၣ်ထွဲလိာ်အသးလၢမ့ၢ်က ပှၤလူလီၤထံဖိဒ်လဲၣ်န့ၣ်, တၢ်မၤဖိလၢပမၤအီၤတခါတခါန့ၣ် ပှၤလၢအထံၣ်န့ၣ်ကစၢ်ယွၤလီၤ, ဒိဂ့ၤဆံးဂ့ၤ. မ့ၢ်က စီၤပီလူးတဲဒၣ်, တပာ်, ယၤယမ့ၢ်သရၣ်န့ၣ်, ဒီးယတဲသုအဃိန့ၣ် သုပူၤဖျဲးတမ့ၢ်, ဒီးယဟ့ၣ်ဂံၢ်ဘါသုအဃိသုဘၣ်ဒံးတမ့ၢ်, တတဲလီၤအသးလၢယမ့ၢ်သရၣ်, တတဲလီၤအသးလၢတပာ်ဒိၣ်ပာ်ထီသးဘၣ်. ဖဲတၢ်ဂိၢ်တၢ်ခုၣ်အဆၢကတီၢ်န့ၣ် ပှၤမ့ၢ်လဲၤရှဲသ့ၣ်မုၢ်ဒ့ဒီး အဝဲလဲၤရှဲသ့ၣ်မုၢ်ဒ့လၢပှၤကျါလီၤ. အခီပညီန့ၣ် ပာ်လီၤအသးတမံၤဃီဘၣ်နီၤ, ရှဲသ့ၣ်မုၢ်ဒ့လၢပှၤကျါလီၤ. တပာ်လီၤအသးလၢယၤယမ့ၢ်သရၣ်, ယတဲအဃိသတးသုပူၤဖျဲးတပာ်ဒိၣ်ပာ်ထီသးဘၣ်နီၤ, ဒီးန့ၣ်သရၣ်ဖးဒိၣ်ဆၢကတီၢ်ဖဲန့ၣ်န့ၣ်, ဘၣ်ဆၣ်သနာ်က့န့ၣ် အဝဲဒၣ် ပှၤလဲၤရှဲသ့ၣ်မုၢ်ဒ့လဲၤရှဲ, လၢလဲၤရှဲန့ၣ် ပသ့ၣ်ညါလီၤ, ဂုၢ်ဘၣ်အၢတဘိ ဂုၢ်ပှ့ၤတဘိ ပာ်ထီၣ်အီၤ, ပာ်ထီၣ်အီၤတဘျီဃီန့ၣ်, ဖဲန့ၣ်န့ၣ် ပှၤကိးဖိဖဲန့ၣ်သ့ၣ်တဖၣ်န့ၣ် ဆိကမိၣ်ဝဲဒၣ်လၢ ကလီၤဃံၤသံလီၤ ကညိးထီၣ်လီၤ. ဘၣ်ဆၣ်သနာ်က့န့ၣ် လၢခံန့ၣ်ပသ့ၣ်ညါလီၤ, ယွၤအလၤကပီၤအိၣ်ဖျါထီၣ်, ဒီးပှၤဆိကမိၣ်ဒၣ်လၢကစၢ်, ဒီးအဝဲ ကစၢ်ယွၤအလၤကပီၤအိၣ်ဖျါထီၣ် လၢအဃဲသ့ၣ်မုၢ်ဒ့ဖိအဃိလီၤ. အဃိသတးဒီး တၢ်ဆံးဆံးဖိဒၣ်လဲာ် လၢတၢ်လ့ၤဖ့းတရူးအတၢ်ကွဲးအပူၤန့ၣ်တဲဒၣ် လၢဝ့ၢ်ယရူၤၡလ့ၣ်န့ၣ်, ဝ့ၢ်ယရူၤၡလ့ၣ်န့ၣ် အဝဲကွဲးဝဲဒၣ် အန့ၣ်ဘၣ်နီၤ ဇလူးခံဖျၢၣ်, ဇလူးတၢတဖျၢၣ်န့ၣ် အဝဲန့ၣ်ကိးဝဲဒၣ်လၢ အစ့ၣ်ခါဇလူး, ဇလူးခံဖျၢၣ်တဖျၢၣ်န့ၣ် ကိးဝဲဒၣ်လၢ ဥပ့ၢ်ခါဇလူး, ဒီးမ့ၢ်ကွၢ် ဘၣ်မနုၤသးအဝဲကိးဝဲဒၣ် ဥပ့ၢ်ခါဇလူးစံးတၢ်လဲၣ်န့ၣ် အဲၣ်ဒိးတဲဇလူးတၢတဖျၢၣ်န့ၣ် မ့ၢ်ဝဲဒၣ်စီၤပံလးသ့စု, စီၤပံလးသ့စုဒီးတဲဒၣ် တဘၣ်ဃးဒီးယၤလၢၤဘၣ်. မ့မ့ၢ်ဇလူးန့ၣ်တဖျၢၣ်န့ၣ် မ့ၢ်ဝဲဒၣ်ကစၢ်ခရံာ် အဝဲဒၣ် သ့န့ၢ်ပျဲၢ်ဘီၣ်အခီၣ်, အခီပညီန့ၣ် သုမ့ၢ်သ့ဘၣ် လိာ်သးတဂၤတဂၤအပျဲၢ်မး သုဘၣ်ဃးဒီးယၤ အခီပညီန့ၣ် သုမ့ၢ် serve, serve ဝဲပလံာ်စီဆှံကၠိအမီထိၣ်အီၤန့ၣ် serve the Lord with gladness နီၤ, မၤယွၤတၢ်အၢၣ်လီၤသးခု အခီပညီန့ၣ် လၢ serve ဝဲအံၤန့ၣ် တမ့ၢ်လၢတၢ်ဒိၣ်ဒိၣ်သီသီဘၣ်. အခီပညီန့ၣ် လၢတၢ်သ့ခီၣ် လၢအန့ၣ် college ကၠိတဖျၢၣ် မံၤဟူသၣ်ဖျါ